လီၤ. တဂီၤညါအံၤဒုးမ့ၢ်ဒၣ် ပကဟံးန့ၢ်သကိးတၢ်ဂံၢ်တၢ်ဘါ ခီဖျိကစၢ်ကလုၢ်ကထါ လၢပကမၤလိသကိးအီၤအဂီၢ်န့ၣ်လီၤ. တချုးလဲၤဆူတၢ်ဟံးန့ၢ်သကိးတၢ်ဂံၢ်တၢ်ဘါ မၤလိသကိးကစၢ်ကလုၢ်ကထါ ယအဲၣ်ဒိးသံကွၢ်တၢ်တခါဘၣ်နီၤ. တဂီၤညါအံၤ ပဝဲသ့ၣ်ကိးဒ်နီၢ်ဂၤဒဲး ပဟဲထီၣ်ထီၣ်လၢပဟံၣ် ပအိၣ်ဒီး သးအတၢ်သူၣ်မံသးမံ, သးအတၢ်ဃူတၢ်ဖိး လၢပတၢ်ဟဲတဘျီညါအံၤကစီဒီဧါ. ပှၤလၢမုၢ်အိၣ်ဒီးသးအတၢ်သူၣ်မံသးမံ, သးအတၢ်ဃူတၢ်ဖိး, ဝံသးစူၤယူၢ်ထီၣ်စုဘၣ်နီၤ. တၢ်ဘျုးလီၤ. အဝံမ့ၢ်တၢ်ဆိၣ်ဂ့ၤလီၤ. ယဲယနီၢ်ကစၢ်ဒၣ်ယဲ ယတမၤန့ၢ်တၢ်ဆိၣ်ဂ့ၤတခါအံၤဘၣ်. ဘၣ်မနုၤလဲၣ်န့ၣ် ပှဲၤဒီးတၢ်ကိၢ်တၢ်ဂီၤ, ယကွၢ်လီၤက့ၤယ ဆိုင်ကယ် နံပါတ်, ဆိုင်ကယ် နံပါတ် န့ၣ် 3W သိးဒီး တနံၤညါယလဲၤတၢ်ကသ့ကစီဒီး ဘၣ်ဆၣ်သနာ်က့ဒီး ကစးထီၣ်သးဒၣ် 7 သီခဲကၢၢ်အဃိန့ၣ်ဒီး တလိၣ်ဘၣ်ယိၣ်ဘၣ်ဘှီတၢ်ဘၣ်ဝဲနီၤ. အဃိန့ၣ်ဒီး ပတၢ်အိၣ်မူပတၢ်လဲၤခီဖျိတနံၤဘၣ်တနံၤန့ၣ် ပှဲၤဒီးတၢ်ကိၢ်တၢ်ဂီၤလီၤ. ပှဲၤဒီးတၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘှီလီၤဆီဒၣ်တၢ် ပထံလီၢ်ကီၢ်ပူၤတၢ်အိၣ်အသးတၢ်မၤအသး ခီဖျိလၢ Middle East အရှေ့အလယ်ပိုင်း မ့ၢ်န့ၣ် တၢ်မၤအသးတၢ်ကဲထီၣ်သးဒီးတဂီၤညါအံၤ ထံၣ်ဘၣ်လၢပှၤတန်းစီတန်းစီ တဂီၤညါအံၤ ယသးလဲၤတၢ် ယသးဟဲဖဲဒီး ယကွၢ်လီၤက့ၤ ဆိုင်ကယ် န့ၣ် အသိဒိၣ်ဘၣ်. အသိဒိၣ်ဝဲတၢ်ကိၢ်တၢ်ဂီၤဘၣ်ယၤ, ယကဘၣ်လဲၤတန်းစီဒီး ယကွၢ်လီၤက့ၤယသးတၢ်အိၣ်ဆူၣ်အိၣ်ချ့လၢတဂ့ၤအီၤဘၣ်. ဘၣ်ဆၣ်သနာ်က့ဒီးကစၢ်ယွၤန့ၣ် ကတဲာ်ကတီၤတၢ်အိၣ်ဒီး အဃံအလၤလၢအကတီၢ်ဒၣ်ဝဲလီၤ. မုၢ်ကတချုးယဟဲ 9 နၣ်ရံၣ်အဆၢကတီၢ်န့ၣ် ယတၢ်အိၣ်ဖှိၣ်ဖိတဂၤဟဲ, ဟဲစိာ်ဝဲယံာ်သၣ်မူတပူၤ, ယံာ်သၣ်မူတခါန့ၣ် ပၢနုာ်ဝဲဒၣ် ဓာတ်ဆီ, ဓာတ်ဆီ ဟဲဟ့ၣ်ယၤ, တၢ်ဒိၣ်ဒီး ပလဲၤတန်းစီတဂီၤညါအံၤန့ၣ် ခိၣ်မူနၢ်မူ, အဃိန့ၣ်ဒီး ယဆိကမိၣ်ထီၣ်က့ၤ, နဲနတၢ်အိၣ်ဆူၣ်အိၣ်ချ့တဂ့ၤ, နမုၢ်လဲၤတန်းစီ ဓာတ်ဆီဒုး နကလဲၤလီၤဃံၤလၢ ဓာတ်ဆီဆိုင်, အဃိန့ၣ်ဒီး ယသ့ၣ်နီၣ်နၤဒီး ယဟဲစိာ်န့ၢ်နၤ ဓာတ်ဆီ, အဃိန့ၣ်ဒီး မ့ၢ်တၢ်ဆိၣ်ဂ့ၤလၢ ကစၢ်ယွၤအတၢ်ကတဲာ်ကတီၤလၢယဂီၢ်, ယဟဲတုၤဘၣ်မုၢ်တူၢ်မုၢ်တီၤ, ယထံၣ်ဘၣ် တၢ်အိၣ်ဖှိၣ်သရၣ် သရၣ်ဒိၣ်အတၢ်ထုကဖၣ် ကျဲၤသူၣ်ကျဲၤသးအီၤနီၤ, မ့ၢ်တၢ်လၢ ပထိၣ်သ့ၣ်နီၣ်လိာ်က့ၤပသးလၢကစၢ်ယွၤန့ၣ် မ့ၢ်ကစၢ်တဂၤလၢအကတဲာ်ကတီၤတၢ်အဂ့ၤကတၢၢ်လၢပဂီၢ်န့ၣ်လီၤ. အဃိဒီးတဂီၤညါအံၤ ပအဲၣ်ဒိးမၤလိသကိးကစၢ်ယွၤအကလုၢ်ကထါ, ယဃုထၢထီၣ်လံာ်စီဆှံ, ပတၢ်မၤလိတဂီၤညါအံၤကမ့ၢ်ဒၣ် devotional method ဘၣ်နီၤ, ပကမၤလိသကိးလံာ်စီဆှံတတီၤ, ပကဆိကမိၣ်သကိး, ဒီးပကဟံးန့ၢ်သကိးတၢ်ဂံၢ်တၢ်ဘါအဂီၢ်န့ၣ်လီၤ. ယဃုထၢထီၣ်လံာ်စီဆှံဖဲလံာ်ယိၤဟၣ်အဆၢဖးဒိၣ် 20, လံာ်ယိၤဟၣ်အဆၢဖးဒိၣ် 20, အဆၢဖိ 19 ဒီး 20 န့ၣ်လီၤ. အဆၢဖိ 19 ဒီး 20 န့ၣ်လီၤ. ယနာ်လၢပဝဲသ့ၣ်ကိးဒ်နီၢ်ဂၤဒဲး ပလံာ်စီဆှံကပာ်လီၤနီၤ. ဟဲမၤလိလံာ်စီဆှံ လံာ်စီဆှံဖုတပာ်ဒုး မၤလိတန့ၢ်. အဃိန့ၣ်ဒီး ယနာ်လၢပကထံၣ်ကိးဂၤဒဲးလံ ယကဖးဖျါထီၣ်န့ၣ်လီၤ. လံာ်ယိၤဟၣ်အဆၢဖးဒိၣ် 20 အဆၢဖိ 19 တုၤလၢ 20, မၤသးဒ်န့ၣ်ဒီး လၢမုၢ်နွံနံၤအကျါ မုၢ်ခီၣ်ထံးတနံၤန့ၣ် ဘၣ်မုၢ်ဟါလီၤ, ဒီးမ့ၢ်အပျံၤပှၤယူဒၤဖိသတးဒီး အပျဲၢ်အဘီၣ်အိၣ်ဖှိၣ်ရိဖှိၣ် ကးတံာ်ဃာ်တြဲၤအဖၢမုၢ်ဒီး, ယ့ၣ်ၡူးဟဲဒီးဆၢထၢၣ်လၢအကျါ လၢတၢ်အသးကံၢ်ပူၤဒီးစံးဝဲဒၣ်, မ်တၢ်မုာ်တၢ်ဖိးအိၣ်ဒီးသုတက့ၢ်. စံးတၢ်န့ၣ်ဝံၤဒီး ဒုးနဲၣ်အစုလၢ် ဒီးအကပၤလၢအီၤလီၤ. မၤသးဒ်န့ၣ်ဒီး အပျဲၢ်အဘီၣ်ထံၣ်ဘၣ်ကစၢ်န့ၣ်, ဒီးအသးခုထီၣ်ဝဲလီၤ. အဃိန့ၣ်ဒီး မုၢ်မဆါတနံၤညါအံၤ ပတၢ်လဲၤခီဖျိ တၢ်ကွၢ်ဆၢၣ်မဲာ်သ့ၣ်တဖၣ် ပှဲၤဒီးတၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်, ဘၣ်ဆၣ်သနာ်က့ဒီး အလိၣ်လၢပကသ့ၣ်နီၣ်ထီၣ်က့ၤ ပအိၣ်ဒီး ပခိၣ်သးဘိကစၢ်ခရံာ် လၢအမူဝဲ, တမ့ၢ်ကစၢ်လၢအသံဘၣ်နီၤ. အလိၣ်လၢပကဘၣ်သ့ၣ်ညါလီၤတံၢ်လီၤဆဲး မ့ၢ်ကစၢ်တဂၤလၢအမူ, ဒီးမ့ၢ်ကစၢ်တဂၤလၢအအိၣ်ဒီးပှၤ, လၢပတၢ်အိၣ်မူပတၢ်လဲၤခီဖျိ, ဒီးမ့ၢ်ကစၢ်တဂၤလၢအလၢပှဲၤဒီးအစိကမီၤ, မ့ၢ်ကစၢ်တဂၤလၢအမၤတၢ်သ့ခဲလၢာ်လီၤ. အဃိန့ၣ်ဒီး ကစၢ်ခရံာ် ပမ့ၢ်ကွၢ်က့ၤအပျဲၢ်အဘီၣ်သ့ၣ်တဖၣ်, ကစၢ်ခရံာ်ဘၣ်တၢ်ပျၢ်ထီလၢသ့ၣ်ဖျၢၣ်တစုညါအလိၤလံ, ဒီးကစၢ်ခရံာ်အသးသမူဟးထီၣ်လံ, ဒီးအပျဲၢ်အဘီၣ်သ့ၣ်တဖၣ် အသးကမၤအသးဒ်လဲၣ်ဘၣ်နီၤ. အဃိန့ၣ်ဒီး အဝဲသ့ၣ်အိၣ်ဒီး တၢ်ဘၣ်ယိၣ်ဘၣ်ဘီ တၢ်ကိၢ်တၢ်ဂီၤ, တၢ်သူၣ်ဟးဂီၤသးဟးဂီၤ, ဒီးပာ်ဖှိၣ်ထီၣ်အသးလၢဒၢးတဖျၢၣ်, ဒီးကးတံာ်ဃာ်တြဲၤ. ဘၣ်ဆၣ်သနာ်က့ဒီး ဖဲန့ၣ်န့ၣ် ပကထံၣ်ဘၣ်ကစၢ်ခရံာ်ဒုးနဲၣ်ဖျါထီၣ်အသး, ဒီးကစၢ်ခရံာ်တဲဘၣ်အဝဲသ့ၣ်လၢ မ်တၢ်မုာ်တၢ်ဖိအိၣ်ဒီးသုတက့ၢ်. အဃိန့ၣ်ဒီး တဂီၤညါအံၤ တၢ်ဂ့ၢ်မိၢ်ပှၢ် လၢပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်ပသးန့ၣ် မ့ၢ်ဝဲဒၣ် ကစၢ်ခရံာ်အတၢ်ကတိၤလီၤ. မ်တၢ်မုာ်တၢ်ဖိအိၣ်ဒီးသုတက့ၢ်. သင်တို့၌ ငြိမ်သက်ခြင်းရှိစေသတည်း. Peace be with you. ပတၢ်အိၣ်မူပတၢ်လဲၤခီဖျိန့ၣ် လီၤဂာ်ဒ်သိး ပလဲၤတၢ်ဒ်သိလ့ၣ်တခိၣ်အတၢ်လဲၤ, ဘၣ်ဆၣ်သနာ်က့ဒီး လၢတၢ်တဆိကမိၣ်အပူၤန့ၣ် သိလ့ၣ်ဝဲန့ၣ်န့ၣ် အဘီထူၣ်ဖျိသ့, အဘီဝဲန့ၣ်သ့ၣ်ဖးသ့, အဃိန့ၣ်ဒီးပလိၣ်ဘၣ်တၢ်မနုၤလဲၣ်. သိလ့ၣ်တခိၣ်အံၤန့ၣ် ဒ်သိးကလဲၤတၢ်ဆူညါအဂီၢ်န့ၣ် အဝဲလိၣ်ဘၣ်ဝဲဒၣ် spare ဘီ, ဘီအဘိၣ် လၢကဆီတလဲထီထီၣ်က့ၤဝဲဒီးကလဲၤတၢ်ဆူညါအဂီၢ်လီၤ. အဃိန့ၣ် ဘီအဘိၣ်ဝဲန့ၣ်မ့ၢ်ဒၣ် တၢ်ဃူတၢ်ဖိးလီၤ. တၢ်မုာ်တၢ်ဖိး လၢကစၢ်ခရံာ်တဲဘၣ်အပျဲၢ်အဘီၣ် ဒ်အမ့ၢ် spare ဘီတခါလၢကဘၣ်ထီထီၣ်က့ၤဝဲ ဒီးကဘၣ်လဲၤတၢ်ဆူညါအဂီၢ်န့ၣ်လီၤ. ပှၤထူးပှၤတီၤတဂၤ, အဝဲမ့ၢ်သးမနံၣ်သထ့ဖးဒိၣ်တဂၤ, အဖိမုၣ်အိၣ်လွံၢ်ဂၤ, အဟံၣ်ဖိဃီဖိန့ၣ် အဝဲသ့ၣ်အိၣ်ဃုဂၤ, အဝဲသ့ၣ်ဒီမါဝၤခံဂၤဒီးအဖိမုၣ်လွံၢ်ဂၤ, ဘၣ်တဘျီန့ၣ် အဖိမုၣ်လွံၢ်ဂၤန့ၣ် အဝဲသ့ၣ်လဲၤတၢ်, လဲၤတၢ်ဒီးကဘီ, ဖဲန့ၣ်ဒီးကဘီလီၤဘျၢၣ်, ဒီးအဖိမုၣ်လွံၢ်ဂၤလၢာ်န့ၣ် သးသမူ ဟးဂီၤကွံာ်ဝဲဒၣ်လီၤ. ဖဲန့ၣ်န့ၣ် ပှၤဒုးသ့ၣ်ညါအီၤ, ဒီးအဝဲကိးထီၣ်အမါဒီး ဒ်သိးကလဲၤပာ်လီၤက့ၤအဖိမုၣ်သ့ၣ်တဖၣ်အဒဲဟီၣ်ခိၣ်, အဝဲလဲၤတၢ်ဒီးကဘီဆၢကတီၢ်န့ၣ် ကဘီခိၣ်န့ၣ် အတၢ်ဒုးနဲၣ်အီၤ, တၢ်လီၢ်ဝံၤလီၤ. ဒီးဖိမုၣ်လွံၢ်ဂၤန့ၣ် အဝဲသ့ၣ် ကဘီလီၤဘျၢဒီး သးသမူဟးဂီၤကွံာ်ဝဲဖဲအံၤလီၤ. ဖဲန့ၣ်န့ၣ်မ့ၢ်တၢ်လၢအမၤလီၤတဘှံးအသူၣ်အသး, ဘၣ်ဆၣ်သနာ်က့ဒီး အဝဲသ့ၣ်နီၣ်ထီၣ်က့ၤဒီးတၢ်သးဝံၣ်တယုၢ် လၢအမ့ၢ်ဝဲဒၣ် မ့ၢ်တၢ်ဂ့ၤ ဒီးဂ့ၤဝဲလၢယဂီၢ်လီၤ. အဃိန့ၣ်ဒီး ပတၢ်အိၣ်မူပတၢ်လဲၤခီဖျိန့ၣ် တၢ်လၢကဟ့ၣ်က့ၤပှၤသးအတၢ်ဃူတၢ်ဖိး တၢ်လၢတၢ်ဃူတၢ်ဖိးန့ၣ် external peace, တၢ်ဃူတၢ်ဖိးလၢအဘၣ်ထွဲဒီးတၢ်ချၢ လၢပတၢ်ရ့လိာ်ဘၣ်ထွဲသ့ၣ်တဖၣ်အပူၤ ပှၤတကလုာ်ဒီးတကလုာ်အတၢ်ဘၣ်ထွဲ, ဖဲန့ၣ်န့ၣ် တၢ်ဃူတၢ်ဖိးလိာ်အသိးန့ၣ် ပနီၢ်ပကစၢ်ဒၣ်ဝဲ peace of mind, ပလိၣ်ဘၣ်သးအတၢ်ဃူတၢ်ဖိး လၢပကလဲၤတၢ်ဆူညါအဂီၢ်လီၤ. မုၢ်မဆါတနံၤအံၤ ပမ့ၢ်ကွၢ်က့ၤတဘျီဘျီန့ၣ် ပကလဲၤတၢ်ဆူညါအဂီၢ်န့ၣ် တမ့ၢ်တၢ်လၢအညီလၢၤဘၣ်. ပမ့ၢ်ကွၢ်က့ၤပထံကီၢ် အထုးဒီးတၢ်သိၣ်တၢ်ဘျၢတဆဲန့ၣ် တခါဝံၤတခါ တခါဝံၤတခါ, ခဲအံၤဘၣ်ထွဲဒီး phone ပကမၤဒ်လဲၣ်. ဘၣ်ထွဲဒီး နသိလ့ၣ်မ့ၢ်အိၣ် နပှ့ၤမ့ၢ်န့ၢ်ဒၣ်မး နအဲၣ်ဒိးဒီအဆၢကတီၢ် နဒီက့ၤတန့ၢ်လီၤ. နဘၣ်ကွၢ်စိာ်မး. အဃိန့ၣ်ဒီး တဘျီဘျီန့ၣ် ပတၢ်အိၣ်မူန့ၣ် သးတၢ်ဃူတၢ်ဖိးတအိၣ်လၢၤဘၣ်. ဘၣ်ဆၣ်သနာ်က့ဒီး အလီၢ်အိၣ်လၢပကသ့ၣ်နီၣ်ထီၣ်က့ၤ ကစၢ်ခရံာ်အတၢ်တဲဘၣ်အပျဲၢ်အဘီၣ်သ့ၣ်တဖၣ်, မ်တၢ်မုာ်တၢ်ဖိးအိၣ်ဒီးသုတက့ၢ်. တၢ်မုာ်တၢ်ဖိးဝံၤန့ၣ် မ့ၢ်ဝဲဒၣ် spare ဘီ လၢပသးအတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ် ဘ့မုၢ်ထူၣ်ဖျိသနာ်က့ ပဘၣ်ထီထီၣ်က့ၤ ပယၤဘ့ဝံအံၤ ပကဘၣ်လဲၤတၢ်ဆူညါန့ၣ်လီၤ. အဃိန့ၣ်ဒီးတဂီၤညါအံၤ ပကမၤလိသကိး ဘၣ်ထွဲဒီး ကစၢ်ခရံာ်အတၢ်ကတိၤ လၢမ်တၢ်မုာ်တၢ်ဖိးအိၣ်ဒီးသုတက့ၢ်. ဖဲပမၤလိလံာ်စီဆှံလၢဘၣ်ထွဲဒီး devotional method န့ၣ် ပကဘၣ်ဒုးအိၣ်ထီၣ်ဝဲဒၣ်တၢ်သံကွၢ်, ပကဘၣ်ဒုးအိၣ်ထီၣ်တၢ်သံကွၢ်, ဒီးပကဘၣ်ဃုထံၣ်န့ၢ်တၢ်စံးဆၢ လၢတၢ်သံကွၢ်သ့ၣ်တဖၣ်အံၤအဂီၢ် လၢလံာ်စီဆှံအပူၤန့ၣ်လီၤ. အဃိန့ၣ်တၢ်သံကွၢ် ယဃုထၢထီၣ် အဝံၤန့ၣ်ဒုး ပနီၢ်ပကစၢ်ဒၣ်ဝဲန့ၣ် ပဆိကမိၣ်ထီၣ်က့ၤတၢ်သံကွၢ်သ့ၣ်တဖၣ်အါမးသ့, ဘၣ်ဆၣ်သနာ်က့ဒီးတဂီၤညါအံၤ ယဃုထၢထီၣ်တၢ်သံကွၢ်သၢခါ လၢပကမၤလိသကိး ကစၢ်ခရံာ်အတၢ်ကတိၤ လၢအတဲဘၣ်ပှၤ မ်တၢ်မုာ်တၢ်ဖိးအိၣ်ဒီးသုတက့ၢ်. တၢတခါန့ၣ် တၢ်သံကွၢ်တၢတခါန့ၣ် တၢ်မနုၤသ့ၣ်တဖၣ်မၤဟါမၢ်ကွံာ် ပသးအတၢ်ဃူတၢ်ဖိးလဲၣ်. တၢ်မနုၤသ့ၣ်တဖၣ် မၤဟါမၢ်ကွံာ် ပသးအတၢ်ဃူတၢ်ဖိးသ့ၣ်တဖၣ်လဲၣ်. ဒီးတၢ်သံကွၢ်ခံခါတခါန့ၣ် တၢ်မုာ်တၢ်ဖိးဖဲလၢလဲၣ်. ဒ်ပစံးတၢ်အသိး တၢ်မုာ်တၢ်ဖိးဝံၤန့ၣ် အဂံၢ်အထံးမ့ၢ်တၢ်မနုၤလဲၣ်. လီၤလၢပကဘၣ်ဆိကမိၣ်က့ၤ, ဒီးဒ်န့ၣ်အသိး တၢ်သံကွၢ်သၢခါတခါန့ၣ် ဒ်သိးပကမၤန့ၢ်တၢ်မုာ်တၢ်ဖိးအံၤန့ၣ် ပကဘၣ်မၤတၢ်မနုၤလဲၣ်. တၢ်သံကွၢ်သၢခါအံၤန့ၣ် အလီၢ်အိၣ်လၢ ပကဆိကမိၣ်သကိးန့ၣ်လီၤ. ဒီးတၢ်သံကွၢ်တၢတခါ ဘၣ်မနုၤ ပတၢ်မုာ်တၢ်ဖိးသ့ၣ်တဖၣ်လီၤမၢ်ကွံာ်လဲၣ်. တၢ်လၢအမၤဟးဂီၤ ပတၢ်မုာ်တၢ်ဖိးသ့ၣ်တဖၣ်အံၤန့ၣ် မ့ၢ်တၢ်မနုၤလဲၣ်. မ့ၢ်ကွၢ်က့ၤ ပကထံၣ်ဘၣ်အပျဲၢ်အဘီၣ်သ့ၣ်တဖၣ် အဝဲသ့ၣ် လံာ်စီဆှံပာ်ဖျါထီၣ်ဝဲဒၣ် ဖဲအဆၢဖိ 19 န့ၣ် မၤသးဒ်န့ၣ်ဒီးလၢမုၢ်နွံနံၤအကျါ မုၢ်ခီၣ်ထံးတနံၤန့ၣ် ဘၣ်မုၢ်ဟါလီၤ, ဒီးမ့ၢ်အပျံၤပှၤယူဒၤဖိသတးဒီး အပျဲၢ်အဘီၣ်အိၣ်ဖှိၣ်ရိဖှိၣ် ကးတံာ်ဃာ်တြဲၤအဖၢမုၢ် အပျဲၢ်အဘီၣ်ယဲန့ၣ် ဘၣ်မနုၤဃိ ဘၣ်အိၣ်ဝဲလၢဒၢးပူၤဒီးဘၣ်ကးတံာ်ဃာ်တြဲၤလဲၣ်. ပကထံၣ်ဘၣ်ဝဲန့ၣ်မ့ၢ်ဒၣ်တၢ်ပျံၤတၢ်ဖုး, ခီဖျိလၢတၢ်ပျံၤတၢ်ဖုးအဃိန့ၣ် ပသးအတၢ်ဃူတၢ်ဖိးန့ၣ် လီၤမၢ်ကွံာ်ဝဲဒၣ်. မ့ၢ်ကွၢ်က့ၤကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ် အဝဲသ့ၣ်ခီခီၣ်ဆူဝၤဘးခီန့ၣ် ကစၢ်ခရံာ်အိၣ်လၢချံအပူၤလီၤ. ဘၣ်ဆၣ်သနာ်က့ဒီး ဖဲကလံၤမုၢ်လီၤလပီသ့ၣ်တဖၣ်ဒိၣ်အဆၢကတီၢ်န့ၣ် အပျဲၢ်အဘီၣ်သ့ၣ်တဖၣ် ဃ့ၢ်ဒံဝ့ၤဒံဝီ ပျံၤတၢ်ဘၣ်ယိၣ်တၢ် တအိၣ်ဒီးသးအတၢ်ဃူတၢ်ဖိးဘၣ်. အဝံၤခီဖျိလၢ တၢ်ပျံၤတၢ်ဖုးအဃိလီၤ. Fear. အဃိဒီးမုၢ်မဆါညါပတၢ်အိၣ်မူန့ၣ် ပှဲၤဒီးတၢ်ပျံၤတၢ်ဖုးလီၤ. ဟဲနီၢ်ကစၢ်ဒၣ်ယဲန့ၣ် ပအိၣ်လၢထံကျိဘးခီန့ၣ် ထွံၣ်မံမီတၢ်လံန့ၣ် မုၢ်နၤခီ နမံက့ၤတန့ၢ်လၢၤဘၣ်. ဘၣ်ယိၣ်ဘၣ်ဘှီတၢ်မ့ၢ်တၢ်ဘျၣ်, မ့တမ့ၢ် ပှၤကဟဲနုာ်လီၤဆူၣ်လၢနကရၢၢ်ပူၤဧါ, ပှၤကဟဲဒိတကျိာ်တြဲၤဧါ, ပှဲၤဒီးတၢ်ဘၣ်ယိၣ်ဘၣ်ဘှီတၢ်ပျံၤတၢ်ဖုးလီၤ. အဃိန့ၣ်ဒီး ခီဖျိလၢတၢ်ပျံၤတၢ်ဖုးအဃိန့ၣ် ပတအိၣ်ဒီးသးအတၢ်ဃူတၢ်ဖိးဘၣ်. သးအတၢ်ဃူတၢ်ဖိးတအိၣ်လၢပပူၤဘၣ်န့ၣ် အဝဲမ့ၢ်တၢ်တခါလၢ ပသ့ၣ်ညါဘၣ်လၢပတၢ်အိၣ်မူပတၢ်လဲၤခီဖျိအပူၤန့ၣ်လီၤ. ဒီးခံခါတခါန့ၣ်မ့ၢ်ဒၣ် တၢ်မုၢ်လၢ်လၢာ်ကွံာ်ဝဲအဃိ hopeless. အပျဲၢ်အဘီၣ်သ့ၣ်တဖၣ်န့ၣ် ခီဖျိလၢကစၢ်ခရံာ်ဘၣ်တၢ်ပျၢ်ထီလၢထူၣ်စုညါအလိၤ ဒီးခီဖျိလၢကစၢ်ခရံာ်န့ၣ် ဘၣ်တၢ်ခူၣ်လီၤကွံာ်အီၤအဃိန့ၣ် တၢ်မုၢ်လၢ်တအိၣ်လၢၤဘၣ်. ခီၣ်ထံးန့ၣ် အဝဲသ့ၣ်ထံၣ်ဘၣ်ကစၢ်ခရံာ်အတၢ်မၤလီၤလး ကစၢ်ခရံာ်အစိကမီၤ, အဝဲသ့ၣ်ဆိကမိၣ်ဝဲလၢကစၢ်ခရံာ်န့ၣ် ကမ့ၢ်စီၤပၤတဂၤလၢကပၢဘၣ် ပှၤယူဒၤဖိသ့ၣ် ဘၣ်ဆၣ်သနာ်က့ဒီး အဝဲသ့ၣ်အတၢ်ဆိကမိၣ်န့ၣ် တလီၤပလိာ်အသးဒီးတၢ်မၤအသး, ခီဖျိလၢကစၢ်ခရံာ်ဘၣ်တၢ်မၤသံအီၤအဃိန့ၣ် အဝဲသ့ၣ်အတၢ်မုၢ်လၢ်လၢာ်ကွံာ်ဝဲဒၣ်လီၤ. တၢ်မုၢ်လၢ်လၢာ်ကွံာ်အဃိန့ၣ် အဝဲသ့ၣ်တအိၣ်ဒီးသးအတၢ်ဃူတၢ်ဖိး လၢအတၢ်အိၣ်မူတၢ်လဲၤခီဖျိအပူၤဘၣ်. အဃိဒီးမုၢ်မဆါတနံၤအံၤ တဘျီဘျီတၢ်ကွၢ်ဆၢၣ်မဲာ်သ့ၣ်တဖၣ် တၢ်မၤအသး တၢ်အိၣ်သးသ့ၣ်တဖၣ်အဖီခိၣ်န့ၣ် ပကမုၢ်လၢ်တၢ်မနုၤလဲၣ် ပတသ့ၣ်ညါက့ၤလၢၤဘၣ်. ပဘၣ်မုၢ်လၢ်တၢ်မနုၤလဲၣ်. ပကမုၢ်လၢ်တၢ်လၢတၢ်မနုၤအဖီခိၣ်လဲၣ်. ခဲအံၤနကျိၣ်နစ့နာ်က့တလီၤတံၢ်ဘၣ်. ဒီးတၢ်လီၢ်တၢ်လၤသ့ၣ်တဖၣ်နာ်က့တလီၤတံၢ်ဘၣ်. မုၢ်ဆါညါပထံၣ်ဘၣ် ပှၤအိၣ်လၢသုးအပူၤဒၣ်လဲာ်သ့ၣ်တဖၣ်န့ၣ် ဘၣ်တၢ်ဆီတလဲက့ၤဝဲသ့ၣ်, တနီၤနီၤန့ၣ်ဘၣ်တၢ်ဖီၣ်အီၤဒၣ်လဲာ်. ဒီးပတၢ်အိၣ်မူန့ၣ် တၢ်လၢအဂၢၢ်အကျၢၤတအိၣ်လၢၤဘၣ်. ပကလဲၤမုၢ်လၢ်တၢ်လၢတၢ်မနုၤလဲၣ်. တၢ်မုၢ်လၢ်တအိၣ်လၢၤဘၣ်အဃိန့ၣ် ပတအိၣ်ဒီးသးအတၢ်ဃူတၢ်ဖိး လၢပတၢ်အိၣ်မူတၢ်လဲၤခီဖျိအပူၤန့ၣ်ဘၣ်. ဒီးသၢခါတခါန့ၣ်မ့ၢ်ဒၣ် တၢ်သးဒ့ဒီ doubt ခီဖျိလၢအဝဲသ့ၣ်အိၣ်ဒီးတၢ်သးဒ့ဒီလၢကစၢ်ခရံာ်အပူၤ, မ့ၢ်ကွၢ်က့ၤစီၤသိမါနီၢ်ကစၢ်ဒၣ်ဝဲန့ၣ် တနာ်ဘၣ် ပှၤတဲကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤလံ ပှၤဟဲဆှၢတၢ်ကစီၣ် အဝဲတနာ်ဘၣ်. ယမ့ၢ်တထံၣ်ဘၣ်လၢယမဲာ် ယမ့ၢ်တပလၢၢ်ဘၣ်လၢယစုန့ၣ် ယတနာ် တၢ်သးဒ့ဒီသ့ၣ်တဖၣ်အဃိန့ၣ် ပတအိၣ်ဒီးသးအတၢ်ဃူတၢ်ဖိး လၢပတၢ်အိၣ်မူပတၢ်လဲၤခီဖျိအပူၤဘၣ်. မ့ၢ်တၢ်ဂ့ၢ်သၢခါ, တၢ်အဂၤဒုးကအိၣ်ဒံးဘၣ်နီၤ, ခီဖျိလၢပတအိၣ်ဒီးသးအတၢ်ဃူတၢ်ဖိးန့ၣ်ဘၣ်မနုၤလဲၣ်. တၢ်လၢအမၤဟါမၢ်ကွံာ်ပသးအတၢ်ဃူတၢ်ဖိး, သးအတၢ်မုာ်တၢ်ဖိးသ့ၣ်တဖၣ်န့ၣ် အလီၢ်လၢပကဘၣ်ဆိကမိၣ်ကွၢ်က့ၤ, ခီဖျိလၢတၢ်ပျံၤတၢ်ဖုး, ခီဖျိလၢတၢ်မုၢ်လၢ်လၢာ်ကွံာ်ဝဲဒၣ်, ခီဖျိလၢတၢ်သးဒ့ဒီသ့ၣ်တဖၣ်အဃိန့ၣ် ပတအိၣ်ဒီးသးအတၢ်ဃူတၢ်ဖိး, သးအတၢ်မုာ်တၢ်ဖိး လၢပတၢ်အိၣ်မူပတၢ်လဲၤခီဖျိအပူၤဘၣ်န့ၣ် အဝဲမ့ၢ်တၢ်တခါလၢ ပထံၣ်န့ၢ်တၢ်စံးဆၢ လၢပတၢ်အိၣ်မူပတၢ်လဲၤခီဖျိလီၤ. အဃိန့ၣ် တၢ်သံကွၢ်အခီၣ်ထံးကတၢၢ်တခါလၢ တၢ်မနုၤသ့ၣ်တဖၣ်မၤလီၤမၢ်ကွံာ် ပသးအတၢ်ဃူတၢ်ဖိးသ့ၣ်တဖၣ်လဲၣ်န့ၣ် မ့ၢ်ဒၣ် တၢ်ပျံၤတၢ်ဖုး, တၢ်မုၢ်လၢ်လီၤမၢ်ကွံာ်ဝဲ, ဒီးတၢ်သးဒ့ဒီသ့ၣ်တဖၣ်အဃိန့ၣ် ပတဒိးန့ၢ်ဘၣ်သးအတၢ်ဃူတၢ်ဖိး လၢပတၢ်အိၣ်မူပတၢ်လဲၤခီဖျိအပူၤဘၣ်န့ၣ် အဝဲမ့ၢ်တၢ်လၢ ပထံၣ်သ့ၣ်ညါက့ၤ လၢပတၢ်အိၣ်မူပတၢ်လဲၤခီဖျိအပူၤန့ၣ်လီၤ. အဃိန့ၣ်ဒီး တၢ်သံကွၢ်ခံခါတခါ သးအတၢ်မုာ်တၢ်ဖိးန့ၣ် ဖဲဖဲလဲၣ်. သးအတၢ်ဃူတၢ်ဖိးအဂံၢ်အထံးန့ၣ် မ့ၢ်တၢ်မနုၤလဲၣ်န့ၣ် အလီၢ်လၢပကဘၣ်ဃုသ့ၣ်ညါက့ၤန့ၣ်လီၤ. အဃိန့ၣ်ဒီး ပကအိးထီၣ်ဝဲဒၣ် လံာ်ရိမ့ၤအဆၢဖးဒိၣ် 5, လံာ်ရိမ့ၤအဆၢဖးဒိၣ် 5 အဆၢဖိ 10 ဒီး 11 န့ၣ် ပကကွၢ်ဒီးဟံးန့ၢ်သကိးတၢ်ဂံၢ်တၢ်ဘါန့ၣ်လီၤ. လံာ်ရိမ့ၤအဆၢဖးဒိၣ် 5 အဆၢဖိ 10 ဒီး 11, အဂ့ၢ်ဒ်အံၤ, ဖဲပမ့ၢ်အဒုၣ်အဒါအဖၢမုၢ်ဒီး, ပမ့ၢ်ဃူလိာ်ဖိးလိာ်ဒီးယွၤ လၢအဖိခွါသံအဃိဒီး, ပဃူလိာ်ဖိးလိာ်ဝံၤဒီး, ပကတုၤလၢတၢ်အုၣ်က့ၤခီၣ်က့ၤပှၤလၢအမူဝဲအဃိ, အါန့ၢ်အန့ၣ်တက့ၢ်ဒိၣ်မးလီၤ. ဒီးထဲန့ၣ်ဧိၤတမ့ၢ်ဘၣ်, မ့ၢ်ပသူၣ်ဖှံသးညီလၢယွၤအပူၤစ့ၢ်ကီး, လၢပကစၢ်ယ့ၣ်ၡူးခရံာ်အဃိ, လၢပဒိးန့ၢ်တၢ်ဃူလိာ်ဖိးလိာ်ခဲကနံၣ်အံၤ လၢအီၤအဃိလီၤ. လံာ်စီဆှံတတီၤအံၤ မ့ၢ်ပသ့ၣ်ညါအီၤသ့, တၢ်ဃူတၢ်ဖိးအဂံၢ်အထံးမ့ၢ်တၢ်မနုၤလဲၣ်. ပသ့ၣ်ညါအီၤသ့ကစီဒီဧါ. ဒီးပကကွၢ်ကဒီး လံာ်ဖံလံးပံးအဆၢဖးဒိၣ် 4 အဆၢဖိ 7, လံာ်ဖံလံးပံးအဆၢဖးဒိၣ် 4 အဆၢဖိ 7 န့ၣ် ဖံလံးပံးအဆၢဖးဒိၣ် 4 အဆၢဖိ 7, လံာ်စီဆှံတဆၢအံၤဒုး ပနၢ်ဟူညီနုၢ်ကစီဒီး, ဒီးယွၤအတၢ်ဃူတၢ်ဖိးလၢအဒိၣ်န့ၢ်ယိာ်န့ၢ်ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ်, ကပၢၤသုသူၣ်သုသး, ဒီးသုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. လံာ်စီဆှံခံတီၤအံၤန့ၣ် အဂၤဒုးအိၣ်ဒံး, လံာ်စီဆှံအဂၤ လၢပကသ့ၣ်ညါက့ၤ တၢ်ဃူတၢ်ဖိးအဂံၢ်အထံးသ့ၣ်တဖၣ်န့ၣ်အိၣ်ဝဲ. ဘၣ်ဆၣ်သနာ်က့ဒီး ဃုထၢထီၣ်လံာ်စီဆှံခံတီၤအံၤ အဃိန့ၣ် လံာ်စီဆှံခံတီၤအံၤန့ၣ် ပာ်ဖျါထီၣ်ဝဲဒၣ်တၢ်ဃူတၢ်ဖိးအဂ့ၢ်အထံးန့ၣ် မ့ၢ်တၢ်မနုၤလဲၣ်. ခီဖျိလၢလံာ်စီဆှံခံတီၤအံၤန့ၣ် အလီၢ်အိၣ်လၢပကဘၣ်သ့ၣ်ညါက့ၤ တၢ်မုာ်တၢ်ဖိးန့ၣ် မ့ၢ်တၢ်အဟဲလၢကစၢ်ယွၤန့ၣ်လီၤ. အဃိန့ၣ် တၢ်ဃူတၢ်ဖိးအဂ့ၢ်အထံးန့ၣ် မ့ၢ်ဒၣ်ကစၢ်ယွၤလီၤ. ပအၢၣ်လီၤတူၢ်လိာ်သ့ကစီဒီဧါ. ကစၢ်ခရံာ်နီၢ်ကစၢ်ဒၣ် ယပာ်တ့ၢ်တၢ်ဃူတၢ်ဖိးလၢသုဂီၢ် ယဟ့ၣ်တ့ၢ်သု, ဘၣ်ဆၣ်တမ့ၢ်ဒ်သိးဟီၣ်ခိၣ်ဟ့ၣ်သုဘၣ်. အဃိန့ၣ် ကစၢ်ခရံာ်အတၢ်ဟ့ၣ်ပှၤတၢ်ဃူတၢ်ဖိးန့ၣ် ပနၢ်ပၢၢ်အီၤကသ့ဒ်လဲၣ်. ပကန့ၢ်ဘၣ်သးအတၢ်ဃူတၢ်ဖိး peace of mind. အဃိန့ၣ်ဒီး ပမ့ၢ်ကွၢ်က့ၤ ကဘီတဘ့ၣ်အဝဲလီၤဘျၢဝဲန့ၣ် ဘၣ်မနုၤအဃိအဝဲလီၤဘျၢဝဲလဲၣ်. ခီဖျိလၢ ပီၣ်လဲၣ်အထံသ့ၣ်တဖၣ်ဟဲနုာ်လၢအပူၤအဃိ, ပီၣ်လဲၣ်အထံဝံန့ၣ် မ့ၢ်အိၣ်ဒၣ်လၢတၢ်ချၢန့ၣ် ကဘီအံၤန့ၣ် လီၤဘျၢတသ့ဘၣ်. ဘၣ်ဆၣ်သနာ်က့ဒီး ခီဖျိလၢပီၣ်လဲၣ်အထံသ့ၣ်တဖၣ်ဟဲနုာ် အဃိန့ၣ် ကဘီအံၤန့ၣ် လီၤဘျၢဝဲဒၣ်သ့. အဃိန့ၣ် ပတၢ်အိၣ်မူပတၢ်လဲၤခီဖျိ မုၢ်မဆါတနံၤညါ ပတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် လီၤဂာ်ဒ်သိးပီၣ်လဲၣ်အထံလီၤ. ပမုၢ်တပျဲအဟဲနုာ်လၢပပူၤန့ၣ် ပလီၤဘျၢတသ့ဘၣ်. ဘၣ်ဆၣ်သနာ်က့ဒီး ပမုၢ်ပျဲတၢ်သ့ၣ်တဖၣ်အံၤ ဟဲနုာ်လၢပပူၤန့ၣ်ဒုး ပကလီၤဂာ်ဒ်ကဘီတဘ့ၣ်လၢ အလီၤဘျၢကွံာ်ဝဲလၢပီၣ်လဲၣ်အပူၤန့ၣ်လီၤ. ဒီးမုၢ်မဆါတနံၤညါအံၤ ပတၢ်အိၣ်မူပတၢ်လဲၤခီဖျိ ကစၢ်ယွၤကတဲာ်ကတီၤန့ၢ်ပှၤသးအတၢ်ဃူတၢ်ဖိး လၢပကဘၣ်ပၢနုာ်လၢပသးအပူၤ. ဘၣ်ဆၣ်သနာ်က့ဒီး တဘျီဘျီန့ၣ် ပပျဲတၢ်မၤအသးသ့ၣ်တဖၣ်လၢတၢ်ချၢသ့ၣ်တဖၣ် ပပျဲလၢအဟဲနုာ်လၢပသးအပူၤ. အဃိန့ၣ်ဒီး သးအတၢ်ဃူတၢ်ဖိးဝံၤန့ၣ် လီၤမၢ်ကွံာ်ဝဲဒၣ်. ပမ့ၢ်ကွၢ်က့ၤ စီၤၡဒြး စီၤမ့ၡး စီၤအဘ့းဒန့ကိၣ် ပှၤသၢဂၤအံၤ, စီၤပၤမၤထီၣ်ဝဲဒၣ်တၢ်ဂီၤထူ, ပှၤလၢအတဘူၣ်ထီၣ်ဘါထီၣ်တၢ်ဂီၤထူန့ၣ် ကဘၣ်တၢ်တ့ၢ်နုာ်လၢမ့ၣ်အူကဖးအပူၤလီၤ. ဘၣ်ဆၣ်သနာ်က့ဒီး ပှၤသၢဂၤအံၤန့ၣ် တဘါထီၣ်စီၤပၤအတၢ်ဂီၤထူဘၣ်. အဃိဒီးစီၤပၤတဲဝဲသ့ၣ်, ကစၢ်ယွၤလၢသုဘါအီၤအံၤန့ၣ် မၤထူၣ်ဖျဲးသုလၢယစုပူၤသ့ဧါ. အဝဲသ့ၣ်အတၢ်စံးဆၢန့ၣ်မ့ၢ်တၢ်လၢ ပကဘၣ်ဟံးန့ၢ်တၢ်ဂံၢ်တၢ်ဘါ. အဝဲသ့ၣ်တဲတၢ်မနုၤလဲၣ်န့ၣ်, ကစၢ်ယွၤလၢပဘါအီၤတဂၤအံၤန့ၣ် မၤထူၣ်ဖျဲးပှၤလၢနစုပူၤသ့လီၤ. သ့ၣ်ညါဝဲလီၤတံၢ်လီၤဆဲးလီၤ. ဘၣ်ဆၣ်သနာ်က့ အဝဲသ့ၣ်တဲတၢ်မနုၤလဲၣ်န့ၣ် စီၤပၤဧၢသ့ၣ်ညါ, ကစၢ်ယွၤမ့ၢ်တမၤထူၣ်ဖျဲးပှၤဒၣ်လဲာ်န့ၣ် နတၢ်ဂီၤထူဝံၤန့ၣ် ပတဘူၣ်ထီၣ်ဘါထီၣ်အီၤဘၣ်. အဝဲန့ၣ်မ့ၢ်သးအတၢ်ဃူတၢ်ဖိးလၢပှဲၤ, ခီဖျိလၢအိၣ်ဒီးသးအတၢ်ဃူတၢ်ဖိးအဃိန့ၣ် အဝဲသ့ၣ်အိၣ်ဒီးတၢ်သူၣ်ဂၢၢ်သးကျၢၤ လၢအတၢ်အိၣ်မူပူၤလီၤ. မုၢ်မဆါတနံၤညါအံၤ တၢ်လၢအတၢ်ပှၤသ့ၣ်တဖၣ်အိၣ်အါမး, တၢ်လၢကမၤလီၤဘျၢကွံာ်ပှၤ လၢပတၢ်အိၣ်မူပူၤန့ၣ်အိၣ်အါမးလီၤ. ဟီၣ်ခိၣ်တၢ်အိၣ်သးတၢ်မၤအသးသ့ၣ်တဖၣ်, တဘျီယလဲၤတုၤလၢတၢ်အိၣ်ဖှိၣ်ဖိတဂၤ, အဝဲဟဲဘါယွၤတတုၤအဃိန့ၣ် ယလဲၤစံယီအီၤန့ၣ်နီၤ, ယလဲၤဟ့ၣ်ယွၤ ယတဲအီၤဟဲဘါယွၤဘၣ်. သရၣ်ဧၢ, တနံၤဘၣ်တနံၤန့ၣ် ပဘၣ်ဂဲၤပျုၢ်ထဲအံၤညါန့ၣ် ပလဲၤဘါတၢ်ကချုးဒ်လဲၣ်. အဃိန့ၣ်ဒီး အလီၢ်အိၣ်လၢပကဘၣ်ကွၢ်ဆိကမိၣ်က့ၤ ပတၢ်အိၣ်မူ, ပပျဲဟီၣ်ခိၣ်အတၢ်ထုးဃၢသ့ၣ်တဖၣ်ဟဲနုာ်လၢပပူၤဒီး ပလီၤဘျၢကွံာ်ဒၣ်လၢဟီၣ်ခိၣ်အတၢ်ထုးဃၢသ့ၣ်တဖၣ်အပူၤလီၤ. အဃိန့ၣ်အလီၢ်အိၣ်လၢ ပကဘၣ်ဆိကမိၣ်ကွၢ်က့ၤ ပတၢ်အိၣ်မူပတၢ်လဲၤခီဖျိ မ့ၢ်အိၣ်ဒီးသးအတၢ်ဃူတၢ်ဖိးအလၢအပှဲၤန့ၣ် ပလဲၤခီဖျိတၢ်သ့, တၢ်မၤအသးဒ်လဲၣ်ဂ့ၤဒ်လဲၣ်ဂ့ၤ, မ့ၢ်ကွၢ်က့ၤ ပှၤတံၤသကိးသၢဂၤ စီၤၡဒြး စီၤမ့ၡး စီၤအဘ့းဒန့ကိၣ်, တၢ်မၤအသးဒ်လဲၣ် တၢ် တၢ်အဝဲသ့ၣ်ဒ်လဲၣ်ဒ်လဲၣ်သနာ်က့ အဝဲသ့ၣ်အိၣ်ဒီးသးအတၢ်ဃူတၢ်ဖိး ခီဖျိလၢသးအတၢ်ဃူတၢ်ဖိးအဃိန့ၣ် အဝဲသ့ၣ်တပူၤဖျဲးဒီးမ့ၣ်အူကဖၣ်ဘၣ်. ဘၣ်တၢ်တ့ၢ်နုာ်အဝဲသ့ၣ်လၢမ့ၣ်အူပူၤလီၤ. ဘၣ်ဆၣ်သနာ်က့ တၢ်လၢအလီၤဆီတခါန့ၣ် ပှၤသၢဂၤလၢဘၣ်တၢ်တ့ၢ်နုာ်အီၤလၢမ့ၣ်အူပူၤန့ၣ် ပှၤထံၣ်ဝဲဒၣ်ပှၤလွံၢ်ဂၤ မ့ၢ်ယွၤအဖိခွါလီၤ. အဃိဒီးပတၢ်အိၣ်မူပူၤန့ၣ် ပမ့ၢ်အိၣ်ဒီးသးအတၢ်ဃူတၢ်ဖိး, ပမ့ၢ်ဘၣ်လဲၤခီဖျိတၢ်ကီတၢ်ခဲတၢ်ကွၢ်ဆၢၣ်မဲာ်သနာ်က့ ခီဖျိလၢ ကစၢ်ခရံာ်အတၢ်အိၣ်ဒီးပှၤန့ၣ် ပတတုၤလၢတၢ်ဟးဂူာ်ဟးဂီၤဘၣ်. အဃိန့ၣ်မ့ၢ်တၢ်တခါလၢ ကဒုးအိၣ်ထီၣ်က့ၤသးအတၢ်ဃူတၢ်ဖိး လၢပတၢ်အိၣ်မူတၢ်လဲၤခီဖျိလီၤ. အဃိဒီးတၢ်လၢအမၤဟးဂီၤကွံာ်ပသးအတၢ်ဃူတၢ်ဖိးန့ၣ် ပထံၣ်န့ၢ်ဘၣ်တၢ်သၢခါလၢမ့ၢ်ဝဲဒၣ် တၢ်ပျံၤတၢ်ဖုး, တၢ်မုၢ်လၢ်လၢာ်ကွံာ်, ဒီးတၢ်သးဒ့ဒီသ့ၣ်တဖၣ်. ဘၣ်ဆၣ်သနာ်က့ဒီး တၢ်မုာ်တၢ်ဖိး, တၢ်ဃူတၢ်ဖိးအဂံၢ်အထံးန့ၣ် မ့ၢ်ဒၣ်တၢ်ဟဲလၢကစၢ်ယွၤလီၤ. ပဃုလၢတၢ်အဂုၤအဂၤတသ့ဘၣ်. ပလဲၤထံၣ်န့ၢ်သးအတၢ်ဃူတၢ်ဖိးလၢတၢ်အဂုၤအဂၤတသ့ဘၣ်. ပမ့ၢ်ကွၢ်က့ၤ ဒ်န့ၣ်ပကထံၣ်ဘၣ် လံာ်ယိၤဟၣ်အဆၢဖးဒိၣ် 16 အဆၢဖိ 33 န့ၣ်, လံာ်ယိၤဟၣ်အဆၢဖးဒိၣ် 16 အဆၢဖိ 33 အဝဲန့ၣ်မ့ၢ်ဒၣ်ကစၢ်ခရံာ်အတၢ်ကတိၤလီၤ. ယတဲတ့ၢ်သုဝံၤန့ၣ် ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤလီၤ. လၢဟီၣ်ခိၣ်အံၤန့ၣ် ကစၢ်ခရံာ်တတဲလၢသုကဘၣ်အမုာ်ဘၣ်. လၢဟီၣ်ခိၣ်အံၤန့ၣ် သုကဘၣ်အဖှီၣ်လီၤ. ဘၣ်ဆၣ်သနာ်က့ဒီးပာ်သုသးခူတလ့ၢ်, ယမၤနၢၤဟီၣ်ခိၣ်လံ. ကစၢ်ခရံာ်အတၢ်ကတိၤဝံၤန့ၣ် မ့ၢ်ဒ်သိးပကအိၣ်ဒီးသးအတၢ်ဃူတၢ်ဖိး လၢပတၢ်လဲၤခီဖျိပတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤလီၤ. ဘၣ်ဆၣ်သနာ်က့ဒီး မုၢ်ဆါတနံၤညါအံၤ ပသးဒ့ဒီလၢကစၢ်ခရံာ်အတၢ်ကတိၤသ့ၣ်တဖၣ် မ့ၢ်ကွၢ်က့ၤစီၤပ့းတရူး, အဝဲထံၣ်ကစၢ်ခရံာ်လဲၤတၢ်လၢထံဖံးကီၢ် အဃ့တၢ်ပျဲတဘျီဃီန့ၣ် ကစၢ်ခရံာ်တဟဲ. ဘျီဃီန့ၣ် အဝဲယူၢ်လီၤလၢကဘီပူၤလဲၤဆူကစၢ်ခရံာ်အအိၣ်. ဖဲန့ၣ်အဆၢကတီၢ်န့ၣ် ပထံၣ်ဘၣ်လၢစီၤပ့းတရူးန့ၣ် မ့ၢ်ပှၤလၢအဟးလၢထံဖံးခိၣ်သ့. ဘၣ်ဆၣ်သနာ်က့ဒီး ဖဲအဝဲကွၢ်က့ၤကလံၤမုၢ်လပီသ့ၣ်တဖၣ်န့ၣ် လီၤဘျၢသီဝဲလီၤ. လံာ်စီဆှံပာ်ဖျါထီၣ်ဝဲ စီၤပ့းတရူးအတၢ်လီၤဘျၢလၢထံကျါန့ၣ် တမ့ၢ်လၢကလံၤမုၢ်ဆူၣ်, တမ့ၢ်လၢလပီသ့ၣ်တဖၣ်ဒိၣ်အဃိဘၣ်. မ့မ့ၢ်တခီ အဝဲအတၢ်ကွၢ်ဃီၤတၢ်ဆူကစၢ်ခရံာ်အအိၣ် လီၤမၢ်ကွံာ်ဝဲဒၣ်အဃိလီၤ. မုၢ်မဆါတနံၤညါအံၤ ပကွၢ်ဃီၤတၢ်ဆူတၢ်မနုၤအအိၣ်လဲၣ်. သရၣ်ဖးဒိၣ် George MacDonald တဲဝဲဒၣ် ပတၢ်အိၣ်မူ ပတၢ်လဲၤခီဖျိအပူၤန့ၣ် ပမ့ၢ်တယူၢ်ဃီၤပသးဆူကစၢ်ခရံာ်အအိၣ်န့ၣ် ပတၢ်အိၣ်မူန့ၣ် ယူၢ်ဃီၤအသးဒၣ်လၢတၢ်ဟးဂူာ်ဟးဂီၤအပူၤလီၤ. ပထံၣ်ဘၣ်လၢစီၤပ့းတရူးလီၤဘျၢလၢထံကျါ, ဒီးတဘျီဃီန့ၣ် အဝဲဃ့ကစၢ်ခရံာ် ဘါထုကဖၣ်, စီၤပ့းတရူးအတၢ်ထုကဖၣ်ဝဲန့ၣ် အဖုၣ်ကတၢၢ်လီၤ. ပဘါတၢ်မနုၤတသ့န့ၣ် ပဘါထုကဖၣ် စီၤပ့းတရူးအတၢ်ထုကဖၣ်ဝံၤသ့လီၤ. ကစၢ်ဧၢ, အုၣ်က့ၤခီၣ်က့ၤယၤတက့ၢ်. တၢ်ထုကဖၣ်ဖုၣ်ဖုၣ်ဖိလီၤ. ဖဲန့ၣ်န့ၣ် ကစၢ်ခရံာ်ယူၢ်ဃီၤစု ဒီးဟံးထီၣ်က့ၤအီၤလၢထံကျါလီၤ. ဖဲန့ၣ်န့ၣ် ကစၢ်ခရံာ်တဲအီၤ, ပှၤနာ်တၢ်စှၤဧၢ, ဘၣ်မနုၤလၢနသးဒ့ဒီလဲၣ်. မုၢ်မဆါတနံၤညါအံၤန့ၣ် ပမ့ၢ်တအိၣ်ဒီးသးအတၢ်ဃူတၢ်ဖိးန့ၣ် သ့ၣ်နီၣ်ထီၣ်က့ၤကစၢ်ခရံာ်အတၢ်ကတိၤ, ပှၤနာ်တၢ်စှၤဧၢ, ဘၣ်မနုၤလၢနသးဒ့ဒီလဲၣ်. မုၢ်မဆါတနံၤညါအံၤ ပသးဒ့ဒီလၢကစၢ်ခရံာ်အတၢ်အၢၣ်လီၤသ့ၣ်တဖၣ်အဖီခိၣ်, အဃိန့ၣ် ပတအိၣ်ဒီးသးအတၢ်ဃူတၢ်ဖိးဘၣ်. ပသးပူၤန့ၣ် ပှဲၤဒီးတၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘှီ တၢ်ပျံၤတၢ်ဖုးသ့ၣ်တဖၣ်, ဝံၤမ့ၢ်တၢ်လၢ ပအဲၣ်ဒိးထိၣ်သ့ၣ်နီၣ်လိာ်ပသး, ပမ့ၢ်တအိၣ်ဒီးသးအတၢ်ဃူတၢ်ဖိးန့ၣ် ပမ့ၢ်ပှၤသ့ၣ်တဖၣ်လၢအသးဒ့ဒီလၢကစၢ်လၢပဘါအီၤတဂၤအံၤအပူၤလီၤ. အဃိန့ၣ်ဒီးပကဘၣ်မ့ၢ်ပှၤလၢအသ့ၣ်ညါ သးအတၢ်ဃူတၢ်ဖိးအဂံၢ်အထံးန့ၣ်မ့ၢ်ဒၣ်ကစၢ်ယွၤလီၤ. တၢ်ဃူတၢ်ဖိးအံၤန့ၣ် ဟဲလၢကစၢ်ယွၤခီဖျိလၢကစၢ်ခရံာ်အဃိန့ၣ်လီၤ. အဃိန့ၣ်ဒီး တၢ်သံကွၢ်ခံမံၤတမံၤ လၢတၢ်ဃူတၢ်ဖိးအဂံၢ်အထံးန့ၣ် မ့ၢ်တၢ်မနုၤလဲၣ်န့ၣ် ယနာ်လၢပထံၣ်သ့ၣ်ညါအီၤ သ့ကစီဒီန့ၣ်လီၤ. တၢ်ဃူတၢ်ဖိးန့ၣ် အဂံၢ်အထံးန့ၣ်မ့ၢ်ဒၣ်ကစၢ်ယွၤလီၤ. ပှၤလၢဟ့ၣ်ပှၤသးအတၢ်ဃူတၢ်ဖိးလၢလၢပှဲၤပှဲၤသ့န့ၣ် မ့ၢ်ဒၣ်ကစၢ်ယွၤလီၤ. အဃိန့ၣ်ဒီး တၢ်ဂ့ၢ်ခံမံၤတမံၤ လၢပမၤလိန့ၢ်ဘၣ်အီၤ ဖဲလံာ်ရိမ့ၤအဆၢဖးဒိၣ် 5 အဆၢဖိ 10 ဒီး 11, ဒီးလံာ်ဖံလံးပံးအဆၢဖးဒိၣ် 4 အဆၢဖိ 7 န့ၣ် တၢ်ဃူတၢ်ဖိးန့ၣ် မ့ၢ်တၢ်ဟဲလၢကစၢ်ယွၤ ခီဖျိလၢကစၢ်ခရံာ်န့ၣ်လီၤ. ဒီးတၢ်သံကွၢ်သၢခါတခါ ပတသ့မၤထီထီဘၣ်. တၢ်သံကွၢ်သၢခါတခါန့ၣ် ပကမၤန့ၢ်တၢ်ဃူတၢ်ဖိးဒ်လဲၣ်. ဒ်သိးပကမၤန့ၢ်တၢ်ဃူတၢ်ဖိးဝံၤန့ၣ် ပကဘၣ်မၤတၢ်မနုၤလဲၣ်. ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါတၢ်ဂ့ၢ်ဖိသၢခါလီၤ. တၢတခါန့ၣ်မ့ၢ်ဝဲဒၣ် knowing တၢ်သ့ၣ်ညါ, ခံခါတခါန့ၣ်မ့ၢ်ဝဲဒၣ် doing တၢ်မၤထွဲ, ဒီးသၢခါတခါန့ၣ်မ့ၢ်ဝဲဒၣ် growing တၢ်ဒိၣ်ထီၣ်န့ၣ်လီၤ. အဃိန့ၣ်ဒီး တၢ်ဂ့ၢ်တၢတခါလံ မ့ၢ်ဝဲဒၣ် knowing ပကဘၣ်သ့ၣ်ညါ ပကဘၣ်သ့ၣ်ညါတၢ်မနုၤလဲၣ်. ပကဘၣ်သ့ၣ်ညါလၢကစၢ်ယွၤအတၢ်အိၣ်ဒီးပှၤလီၤ. ကစၢ်ယွၤလၢပဘါအီၤတဂၤအံၤန့ၣ် မ့ၢ်ကစၢ်ဒ်လဲၣ်တဂၤလဲၣ်. အ့မၤနူၤအ့လးကစၢ် အခီပညီန့ၣ် မ့ၢ်ယွၤအိၣ်ဒီးပှၤလီၤ. မ့ၢ်ကစၢ်ယွၤအိၣ်ဒီးပှၤ ပသ့ၣ်ညါကစီဒီဧါ. ကစၢ်ယွၤလဲၤတၢ်ဒီးပှၤ မ့ၢ်ပလၢၢ်ဘၣ်ကစီဒီဧါ. Scientist အတၢ်သးဝံၣ်ဖိတယုၢ်တဲဝဲဒၣ်, မင်းမကြည့်လို့ မတွေ့တာပါတဲ့, မင်းမစဉ်းစားလို့ မရိပ်မိတာပါ, အချစ်က မင်းအနားမှာပါ. ဖဲန့ၣ်တဘျီ ပတကွၢ်အဃိန့ၣ် ပတထံၣ်ဘၣ်. တဘျီန့ၣ် ပတဆိကမိၣ်အဃိန့ၣ် ပတသ့ၣ်ညါဘၣ်. အဃိန့ၣ် ကစၢ်ယွၤအတၢ်အိၣ်ဒီးပှၤအံၤန့ၣ် အလီၢ်အိၣ်လၢပကဘၣ်ထံၣ် ပကဘၣ်ကွၢ်, အလီၢ်အိၣ်လၢပကဘၣ်ဆိကမိၣ် ကစၢ်ယွၤအတၢ်အိၣ်ဒီးပှၤ လၢပတၢ်အိၣ်မူ ပတၢ်လဲၤခီဖျိအပူၤန့ၣ်လီၤ. ပှၤကွဲးထါ ထါစံးထီၣ်ပတြၢၤ 23 တဲဝဲဒၣ်, တုၤယလဲၤလၢတၢ်သံအကဒုကစၢၢ်ကဆူၣ်ပူၤဒၣ်လဲာ်န့ၣ် ယတပျံၤဘၣ်တၢ်အၢဘၣ်, အဂ့ၢ်ဒ်အံၤ, နအိၣ်ဒီးယၤလီၤ. အဂ့ၢ်ဒ်အံၤ, နအိၣ်ဒီးယၤလီၤ. ပှၤကွဲးထါသ့ၣ်ညါဝဲလီၤတံၢ်လီၤဆဲးလၢကစၢ်ယွၤအတၢ်အိၣ်ဒီးအီၤ, ပဝဲသ့ၣ်တဖၣ်မ့ၢ်ပသ့ၣ်ညါကစၢ်ယွၤအတၢ်အိၣ်ဒီးပှၤကစီဒီဧါ. ပမ့ၢ်သ့ၣ်ညါကစၢ်ယွၤအတၢ်အိၣ်ဒီးပှၤန့ၣ်, ပကအိၣ်ဒီးသးအတၢ်ဃူတၢ်ဖိးအလၢအပှဲၤ လၢပတၢ်အိၣ်မူပူၤလီၤ. ဘၣ်မနုၤလဲၣ်န့ၣ်, ခီဖျိပသ့ၣ်ညါကစၢ်ယွၤအိၣ်ဒီးပှၤအဃိန့ၣ်, ကစၢ်ယွၤလၢပဘါအီၤတဂၤအံၤန့ၣ် မ့ၢ်ကစၢ်တဂၤလၢအတ့လီၤတၢ်ခဲလၢာ်, မ့ၢ်ကစၢ်တဂၤလၢအလၢပှဲၤဒီးအစိကမီၤ, မ့ၢ်ကစၢ်တဂၤလၢအမၤတၢ်သ့ခဲလၢာ်, မ့ၢ်ကစၢ်တဂၤလၢအအဲၣ်ပှၤလၢတၢ်အဲၣ်အထူအယိာ်အဃိန့ၣ်, တလိၣ်ပပျံၤတၢ်ဘၣ်. တၢ်သးဝံၣ်ဖိတယုၢ်တဲဝဲဒၣ် တဘၣ်ပျံၤဘၣ်. ပျံၤတၢ်ထဲတၢ်ဒဲးဘးတခါလီၤ. ယွၤအဲၣ်ယၤတၢ် အိၣ်ဘူးဒီးယၤထီဘိ. အဃိန့ၣ် ပကဘၣ်သ့ၣ်ညါကစၢ်ယွၤအတၢ်အိၣ်ဒီးပှၤ လၢပတၢ်အိၣ်မူပူၤလီၤ. အဃိန့ၣ် တၢ်ဂ့ၢ်အခီၣ်ထံးကတၢၢ်တခါလၢ ပကမၤန့ၢ်တၢ်ဃူတၢ်ဖိးလၢပတၢ်အိၣ်မူပူၤန့ၣ် မ့ၢ်ပသ့ၣ်ညါကစၢ်ယွၤအတၢ်အိၣ်ဒီးပှၤကစီဒီဧါ. တဘျီဘျီန့ၣ် လီၤဂာ်ဒ်သိး ဘူးမသံဘါမသံ, ရၤဒိၣ်ပီလူးထူအတၢ်ဒိတၢ်တဲာ်ဖိအိၣ်တခါ, အဝဲထီဘိတဲဝဲ, ယဲနာ်က့တဘျီ ယသူက့ၤအတၢ်ဒိ, အဝဲန့ၣ်န့ၣ်မ့ၢ်ဒၣ် လယ်တွင်းသားစောချစ် အတၢ်ကတိၤ အတၢ်တဲ လၢပထံလီၢ်ကီၢ်ပူၤန့ၣ် ခီဖျိလၢတၢ်ကူၣ်ဘၣ်ကူၣ်သ့အပတီၢ်ဖုၣ်အဃိန့ၣ်, တၢ်သ့ၣ်ညါသ့ၣ်တဖၣ် စှၤဝဲအဃိန့ၣ် ပထံကီၢ်အံၤန့ၣ် တလဲၤထီၣ်လဲၤထီဘၣ်. အဃိန့ၣ်ဒီး လယ်တွင်းသားစောချစ် န့ၣ် အဝဲအဲၣ်ဒိးလၢ ပကမၤထီထီၣ်တၢ်ကူၣ်ဘၣ်ကူၣ်သ့အပတီၢ်အဃိန့ၣ် အဝဲတဲဝဲတၢ်ဒိဖိတခါ တဲဝဲတဘျီန့ၣ် ပှၤသးပှၢ်တဂၤန့ၣ် လဲၤတၢ်, လဲၤတၢ်ဒီး အဝဲလၢကျဲကပၤန့ၣ် ထံၣ်ဝဲဒၣ်ဖိသၣ်တဂၤဂဲၤဒီး တိၢ်တပီၢ်တၢ်, တဘျီဒီး ပှၤသးပှၢ်တဂၤအံၤဆိကမိၣ်ထီၣ်ဝဲဒၣ်, အဖိသၣ်တဂၤအံၤ အစုပူၤဒိၣ်တဘီၣ်တၢ်အံၤန့ၣ် ယဲယတၢ်သ့ၣ်ညါအါန့ၢ်အီၤ, အဃိန့ၣ် ယမၤန့ၢ်အဒိၣ်တဘီၣ်တၢ်အံၤ ညီကဒၣ်သ့လီၤ. အဆိကမိၣ်ထီၣ်ဝဲဒ်န့ၣ်အဃိန့ၣ် အဝဲလဲၤလၢပှၤဖိသၣ်တဂၤန့ၣ်အကပၤ, ဖိသၣ်ဧၢ, နၤဒီးယၤန့ၣ် ပကစကထၣ်ဖှဲးအီၤ, ပှၤလၢအနၢၤတဂၤန့ၣ်, ယမုၢ်နၢန့ၣ် လၢနတိၢ် နလိာ်ကွဲဒိၣ်တဘီၣ်တၢ်အံၤ နဘၣ်ဟ့ၣ်ယၤ, နမုၢ်နၢန့ၣ် လၢနလိာ်ကွဲနတိၢ်တဘီၣ်တၢ်ခံဆး ခံပီၢ်ယကဟ့ၣ်နၤ, ဒီးပှၤဖိသၣ်တဂၤန့ၣ် ဘၣ်သူၣ်ဘၣ်သး ဂ့ၤလံဖါတံၢ်, ဘၣ်ဆၣ်သနာ်က့ ယဲယမ့ၢ်ပှၤဖိသၣ်အဃိန့ၣ် နဘၣ်ဦးစားပေးယၤ, ယကစကထၣ်ဖှဲးလၢဆိ, တဂၤဂ့ၤလံ, အဝဲသ့ၣ်အၢၣ်လီၤသးဒီး ဖိသၣ်တဂၤ ဖါတံၢ်, လၢညါန့ၣ်တၢ်အိၣ်ဝဲဒၣ်တဒု, အခိၣ်သၢဖျၢၣ်, အစုအိၣ်လွံၢ်ခီ, အခီၣ်အိၣ်လွံၢ်ခီ, အမဲာ်အိၣ်သၢဘိ, တၢ်မနုၤလဲၣ်. အသးပှၢ်တဂၤအံၤဆိ, ဒိၣ်ထီၣ်ဒီတစိၤညါန့ၣ် တၢ်ဒ်အံၤတဒုန့ၣ် ယတထံၣ်ဘူးနီတဘျီဘၣ်. ဆိကမိၣ် ဆိကမိၣ် ဆိကမိၣ်ဝဲတဘၣ်လၢၤဘၣ်. ဒီးပှၤဖိသၣ်တဂၤ ဖါတံၢ်နတသ့ၣ်ညါဘၣ်တမ့ၢ်, မ့ၢ်တသ့ၣ်ညါန့ၣ် ဒ်မုၢ်ကနအၢၣ်လီၤယၤ, ဟ့ၣ်ယၤခံပီၢ်. အဝဲတဲဒီးဟ့ၣ်ဒီးဟ့ၣ်ဒီးဘၣ်ဟ့ၣ်လီၤဝဲ, ဘၣ်ဟ့ၣ်လီၤတိၢ်ခံပီၢ်. ဒီးဖိသၣ်တဂၤ ကဲဖါတံၢ်ခဲအံၤနလှဲလီၤ, လဲၤ အဆိဝဲ ပှၤဖိသၣ်တဂၤအံၤ ယမ့ၢ်ဟးသံကွၢ်တၢ်အဂၤန့ၣ် တမ့ၢ်ကသ့ၣ်ညါမ့ၢ်ဖိသၣ်လၢၤဘၣ်. ဘၣ်ဆၣ်က့ ယအဲၣ်ဒိးသ့ၣ်ညါဝဲ တဲဝဲတၢ်တဒုန့ၣ် အခိၣ်သၢဖျၢၣ် အစုအိၣ်လွံၢ်ခီ, အခီၣ်အိၣ်လွံၢ်ခီ အမဲာ်အိၣ်သၢဘိန့ၣ် တၢ်မနုၤလဲၣ် ယအဲၣ်ဒိးသ့ၣ်ညါ. ဒီးအဝဲတဲဝဲပှၤဖိသၣ်န့ၣ် ဖိသၣ် ယတသံကွၢ်နၤတၢ်အဂၤလၢၤဘၣ်. ယအဲၣ်ဒိးသ့ၣ်ညါတၢ်တဒုလၢနတဲယၤ နသံကွၢ်ယၤန့ၣ် မ့ၢ်တၢ်မနုၤလဲၣ်. ဖိသၣ်တဂၤအံၤန့ၣ် ဟံးထီၣ်ဝဲတိၢ်တဘီၣ်တၢ်လၢအလိာ်ကွဲဝဲန့ၣ်, ဟ့ၣ်ဝဲဒၣ်ပှၤသးပှၢ်တဂၤအံၤ ဖါတံၢ်ယီၤဟံးန့ၢ်တိၢ်တဘီၣ်အံၤန့ၣ်, တၢ်တဒုန့ၣ် ယၤလၢယတသ့ၣ်ညါ, အဃိန့ၣ်တဘျီပတၢ်ပူၤ ပှၤသးပှၢ်တၢ်က့တသ့ၣ်ညါ ပှၤဖိသၣ်တၢ်က့တသ့ၣ်ညါန့ၣ် မ့ၢ်တၢ်လၢအကီအခဲ. အဃိန့ၣ် အလီၢ်အိၣ်လၢပကဘၣ်မ့ၢ်ပှၤလၢအသ့ၣ်ညါကစၢ်ယွၤလၢပဘါအီၤတဂၤအံၤ လီၤတံၢ်လီၤဆဲးလၢပတၢ်အိၣ်မူပူၤန့ၣ်လီၤ. ဒီးခံမံၤတမံၤန့ၣ်မ့ၢ်ဝဲဒၣ် doing, ပကဘၣ်မၤထွဲလီၤ. ကစၢ်ယွၤအိၣ်ဒီးအတၢ်မၤလိာ် လၢပကဘၣ်မၤထွဲအီၤ, ဒ်သိးပကဒိးန့ၢ်ဘၣ်သးအတၢ်ဃူတၢ်ဖိးလီၤ. အဝဲန့ၣ်န့ၣ် ပကထံၣ်ဘၣ်ဖဲလံာ်မးသဲအဆၢဖးဒိၣ် 11 အဆၢဖိ 28 န့ၣ်, ကစၢ်ခရံာ်အတၢ်ကတိၤလီၤ. ပှၤလၢအဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. အဃိန့ၣ်ဒီး ပတၢ်အိၣ်မူပတၢ်လဲၤခီဖျိအပူၤန့ၣ် အလီၢ်အိၣ်လၢပကဘၣ်သ့ၣ်ညါက့ၤကစၢ်ယွၤအတၢ်မၤလိာ်သ့ၣ်တဖၣ်, ဒီးပကဘၣ်မ့ၢ်ပှၤသ့ၣ်တဖၣ်လၢမၤထွဲ ကစၢ်ယွၤအတၢ်မၤလိာ် လၢပတၢ်အိၣ်မူပတၢ်လဲၤခီဖျိအဂီၢ်န့ၣ်လီၤ. ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ဟံးထီၣ်ယနီၣ်ယိးဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤဒီးယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. ပတၢ်အိၣ်မူပတၢ်လဲၤခီဖျိ ပကဘၣ်မ့ၢ်ပှၤလၢအဒိကနၣ်မၤထွဲ ကစၢ်ယွၤအတၢ်မၤလိာ်သ့ၣ်တဖၣ်အခံလီၤ. ပမ့ၢ်တဲလီၤပသးလၢပမ့ၢ်ပှၤစူၢ်က့ၤနာ်က့ၤခရံာ်သ့ၣ်တဖၣ်န့ၣ် ပကဘၣ်မ့ၢ်ပှၤလၢအိၣ်မူထွဲ ဒ်အဝဲအတၢ်မၤလိာ်အသိးန့ၣ်လီၤ. ယထံၣ်ပှၤသးစၢ်တဂၤ အဝဲတဲယၤ, ဆရာ, ကျွန်တော်က ဘုရားသခင် မကြိုက်တာ ဘာမှမလုပ်ဘူးတဲ့. အဂ့ၤန့ၣ်, တၢ်လၢကစၢ်ယွၤတဘၣ်အသးန့ၣ် ယတမၤတၢ်နီတမံၤဘၣ်တဲ့. ဘၣ်ဆၣ်သနာ်က့ အဝဲဆဲးတဲဝဲတၢ်မနုၤလဲၣ်န့ၣ်, ကျွန်တော်ကြိုက်တာပဲ ကျွန်တော်လုပ်တယ်တဲ့. ယမၤတၢ်ထဲတၢ်ဘၣ်ယသးလီၤ. အဃိန့ၣ် ပတၢ်အိၣ်မူပတၢ်လဲၤခီဖျိန့ၣ် အလီၢ်အိၣ်လၢပကဘၣ်သ့ၣ်ညါက့ၤကစၢ်ယွၤအတၢ်ဘၣ်အသး, ဒီးပကဘၣ်အိၣ်မူထွဲဒ်ကစၢ်ယွၤအတၢ်ဘၣ်အသးန့ၣ်လီၤ. အဃိန့ၣ် လံာ်ယၤကိာ်တဲဝဲဒၣ်, ပှၤလၢအနၢ်ဟူဒီးတမၤထွဲန့ၣ် မ့ၢ်ပှၤလၢအလီလီၤအသးလီၤ. တဘျီန့ၣ် ပမ့ၢ်ပှၤသ့ၣ်တဖၣ်လၢအလီလီၤပသး. ယနၢ်ဟူသရၣ်တဂၤစံၣ်တဲၤတဲလီၤဝဲဒၣ် တၢ်ဂ့ၢ်လၢအမ့ၢ်ဒၣ် ကမ္ဘာ့လူလိမ်ကြီးများ, ကမ္ဘာ့လူလိမ်ကြီးများန့ၣ် တဲပှၤခရံာ်ဖိသ့ၣ်တဖၣ် ပတဲလၢ နာ်တၢ်, ဘၣ်ဆၣ်သနာ်က့ဒီး ခီဖျိလၢပတအိၣ်မူထွဲဒ်ကစၢ်ယွၤအတၢ်မၤလိာ်သ့ၣ်တဖၣ်အသိးန့ၣ် မ့ၢ်ဒၣ် ပကဲထီၣ်ပှၤလီတၢ်, ကမ္ဘာ့လူလိမ်ကြီးများ လၢပတၢ်အိၣ်မူပူၤသ့ဝဲဒၣ်န့ၣ်လီၤ. အဃိန့ၣ်ဒီး တၢ်ဂ့ၢ်ခံမံၤတမံၤ လၢ ပကမၤန့ၢ်တၢ်မုာ်တၢ်ဖိး, ပကမၤန့ၢ်တၢ်ဃူတၢ်ဖိးအဂီၢ်န့ၣ် ပကဘၣ်အိၣ်မူမၤထွဲ ဒ်ကစၢ်ယွၤအတၢ်မၤလိာ်အသိးန့ၣ်လီၤ. ဒီးသၢမံၤတမံၤဒီးအကတၢၢ်တမံၤန့ၣ် growing, ပကဘၣ်ဒိၣ်ထီၣ်, ပကဘၣ်ဒိၣ်ထီၣ်ဒ်လဲၣ်. အဝဲန့ၣ်ဖဲ 2 ပ့းတရူးအဆၢဖးဒိၣ် 3, 2 ပ့းတရူးအဆၢဖးဒိၣ် 3 အဆၢဖိ 18, 2 ပ့းတရူးအဆၢဖးဒိၣ် 3 အဆၢဖိ 18 န့ၣ် တဲဝဲဒၣ်, မ့မ့ၢ်ဒိၣ်ထီၣ်သုဝဲလၢတၢ်ဘျုးတၢ်ဖှိၣ်, ဒီးလၢတၢ်သ့ၣ်ညါတၢ်အုၣ်က့ၤခီၣ်က့ၤပှၤပကစၢ်ယ့ၣ်ၡူးခရံာ်အပူၤန့ၣ်တက့ၢ်. တုၤအံၤဆူညါ မ်တၢ်လၤကပီၤအိၣ်ဒီးအီၤ လီၤစိၤလီၤထီတက့ၢ်. အၤမ့ၣ်. အဃိန့ၣ်ဒီး ပတၢ်အိၣ်မူ ဒ်သိးပကမၤန့ၢ်သးအတၢ်ဃူတၢ်ဖိးအလၢအပှဲၤန့ၣ် တၢ်ဂ့ၢ်ဖိသၢခါ လၢပကအိၣ်မူထွဲန့ၣ် တၢတခါန့ၣ်မ့ၢ်ဒၣ် တၢ်သ့ၣ်ညါ, တၢ်သ့ၣ်ညါကစၢ်ယွၤအတၢ်အိၣ်ဒီးပှၤ. ခံခါတခါန့ၣ် တၢ်မၤထွဲ, တၢ်မၤထွဲဒ်ကစၢ်ယွၤအတၢ်မၤလိာ်အသိး. သၢခါတခါန့ၣ်မ့ၢ်တၢ်ဒိၣ်ထီၣ် လၢတၢ်ဘျုးတၢ်ဖှိၣ် လၢတၢ်သ့ၣ်ညါတၢ်အုၣ်က့ၤခီၣ်က့ၤကစၢ်ယ့ၣ်ၡူးခရံာ်အပူၤန့ၣ်လီၤ. အဃိန့ၣ်ဒီး တဂီၤညါအံၤလၢတၢ်ကတိၤတအါတစှၤအပူၤန့ၣ် ပမၤလိသကိးဘၣ်ထွဲဒီး သးအတၢ်ဃူတၢ်ဖိး, inner peace, တၢ်ဃူတၢ်ဖိးတခါအံၤန့ၣ် မ့ၢ်အိၣ်ဒီးပှၤကစီဒီဧါ. လီၢ်လၢပကဘၣ်ဆိကမိၣ်က့ၤ မုၢ်မဆါတနံၤအံၤ တၢ်မၤအသးတၢ်အိၣ်အသးသ့ၣ်တဖၣ်န့ၣ် မ့ၢ်တၢ်လၢအဒုး ကဲထီၣ်တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘှီ တၢ်ပျံၤတၢ်ဖုးသ့ၣ်တဖၣ်လၢပတၢ်အိၣ်မူ, ပအိၣ်ဒၣ်ထဲတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘှီလၢပတၢ်အိၣ်မူ ပတၢ်လဲၤခီဖျိလီၤ. ယဲယသရၣ်မုၣ်န့ၣ် အဝဲကအုကစွါတၢ်ဆူၣ်, အဃိန့ၣ် ယကိးလၢ ဒုက္ခနဲ့လူသား, ဒုက္ခနဲ့လူသား န့ၣ် ယတဲအီၤ နၤန့ၣ်နလီၤဂာ်ဒ်သိးပှၤအံၣ်စရ့လးဖိ ဘၣ်မနုၤလဲၣ် တဲ, ဘၣ်မနုၤလဲၣ်န့ၣ် ခီဖျိလၢပှၤအံၣ်စရ့လးဖိသ့ၣ်တဖၣ် ကဒူးကဒ့ၣ်တၢ်ဆူၣ်အဃိန့ၣ် စီၤမိၤၡ့တဲဝဲသ့ၣ်, သုကဒူးကဒ့ၣ်တၢ်န့ၣ် တဘၣ်ဒိယၤဘၣ်, လဲၤဘၣ်ဒိကစၢ်ယွၤ. အဃိန့ၣ် ခဲအံၤနကအုကစွါ နကဒူးကဒ့ၣ်တၢ်န့ၣ် တဘၣ်ဒိယၤဘၣ်, လဲၤဘၣ်ဒိကစၢ်ယွၤ. အဃိန့ၣ်ဒီး ပတၢ်အိၣ်မူပတၢ်လဲၤခီဖျိန့ၣ် အလီၢ်အိၣ်လၢပကဘၣ်အိၣ်ဒီးသးအတၢ်ဃူတၢ်ဖိး ပမ့ၢ်အိၣ်ဒီးသးအတၢ်ဃူတၢ်ဖိးအလၢအပှဲၤန့ၣ် တၢ်မၤအသးတၢ်အိၣ်အသးမ့ၢ်အိၣ်ဒ်လဲၣ်ဒ်လဲၣ်, ဘၣ်လဲၤခီဖျိတၢ်ကွၢ်ဆၢၣ်မဲာ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး ပလဲၤခီဖျိအီၤကသ့ဝဲဒၣ် ဒ်ပှၤတံၤသကိးသၢဂၤလၢအမ့ၢ်ဒၣ် စီၤၡဒြး စီၤမ့ၡး စီၤအဘ့းနဒ့ကိ တပူၤဖျဲးဒီးမ့ၣ်အူဘၣ်, ဘၣ်တၢ်တ့ၢ်နုာ်လၢမ့ၣ်အူပူၤလီၤ. ဘၣ်ဆၣ်သနာ်က့ဒီး လၢမ့ၣ်အူပူၤန့ၣ် အဝဲသ့ၣ်အခိၣ်သူဖိဒၣ်လဲာ်န့ၣ် တနၢဒီးမ့ၣ်အူအစိဘၣ်. ကစၢ်ယွၤအိၣ်ဒီးအဝဲသ့ၣ် လၢအတၢ်အိၣ်မူတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤလီၤ. အဃိဒီးမုၢ်မဆါတနံၤညါအံၤန့ၣ် အလီၢ်အိၣ်လၢ ပကဘၣ်အိၣ်ဒီးသးအတၢ်ဃူတၢ်ဖိး, ပမ့ၢ်အိၣ်ဒီးသးအတၢ်ဃူတၢ်ဖိး တၢ်မၤအသးဒ်လဲၣ်ဒ်လဲၣ်န့ၣ် အဝဲန့ၣ်အိၣ်ဒၣ်လၢကစၢ်ယွၤအစုပူၤလီၤ. ကစၢ်ယွၤကကျဲၤတၢ်အဂ့ၤကတၢၢ်လီၤ. နီၢ်ကစၢ်ဒၣ်ယဲ တၢ်လဲၤခီဖျိ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ အပူၤကွံာ်တချုးခရံာ်အိၣ်ဖျဲၣ်န့ၣ် ယလီၤတီၢ်လၢတၢ်ဘါအကၠိ, ဘါထုကဖၣ်ယဲန့ၣ်, ဘါထုကဖၣ်ယဲန့ၣ်လီၤတီၢ်, လီၤတီၢ်ဝဲန့ၣ် တၢ်အိၣ်ဖှိၣ်ဖိယဲ ဖုၣ်သံပျီၢ်သံ, ဖဲန့ၣ်န့ၣ် ဂီၤထၢၣ်သၢတၢ်ဘါတဝံၤယွၤ, နီၢ်ယဲ ယဲန့ၣ် ကဘၣ်ဆဲးအသး တၢ်ထုကဖၣ်ဒီးတၢ်ဆိၣ်ဂ့ၤပျၢ်ကဆဲးအသး, တၢ်ထုကဖၣ်တကတၢၢ်ယလီၤတီၢ်ဒီး တၢ်ဆိၣ်ဂ့ၤပျၢ်တအိၣ်လၢ တၢ်ဘါတဝံၤလၢၤဘၣ်. အဃိန့ၣ်ဒီး တၢ်အိၣ်ဖှိၣ်ဖိသ့ၣ်တဖၣ်မၢယလဲၤဝ့ၢ်တကူၣ်, မၢယလဲၤ check up ယသး, ဖဲန့ၣ်န့ၣ် ယဖိမုၣ်ဒိၣ်န့ၣ် အဝဲဆဲးလီၤန့ၢ်ဝဲဒၣ် ယသရၣ်မုၣ်အ phone, မိၢ်မိၢ်ဟဲက့ၤ, ဟဲက့ၤ ချက်ချင်း, ပပာ်ကဲထီၣ်ဒ်အံၤဒ်နုၤလီၤ, အဝဲတဲဒီးအမိၢ်ဟီၣ် ဒီးတဲအဲၣ်, ဘၣ်မနုၤဟီၣ်လဲၣ်, ပပာ်မၤတသံန့ၣ် တသံဝဲန့ၣ်ဘၣ်မနုၤဟီၣ်လဲၣ်. အဝဲတဲဒၣ်မနုၤန့ၣ်, ယဟီၣ်န့ၣ်တမ့ၢ်လၢ အဝဲန့ၣ်အဃိဘၣ်, ယဟီၣ်န့ၣ် နပာ်န့ၣ်တတဲဘၣ်ယၤ, ပာ်အတိၢ်ဖဲလဲၣ်တတဲဘၣ်ယၤအဃိန့ၣ်, အဝဲဘၣ်ယိၣ်ဘၣ်ဘှီတၢ်အါကံ, အဃိန့ၣ် ဟဲက့ၤတုၤဒီးယတဲ ယပာ်တိၢ်ဖံ, ဟဲနတိၢ်နာ်က့ ဟဲပၢနုာ်ဖံ, ဟဲပာ်ပူၤထီၣ်ဝံၤ, အဝဲဒိၣ်တၢ်က့ၤဟဲပာ်ဝံၤဒီး ဘၣ်လဲၤလီၤဝ့ၢ်တကူၣ်ဒီး လဲၤစိာ်တိၢ်ဝဲဒၣ်ခဲလၢာ်ဒီး လဲၤတုၤလၢဝ့ၢ်တကူၣ် check up တၢ်ကူစါတၢ်ဒီးတိၢ်လၢာ်. ဘၣ်ဆၣ်သနာ်က့ဒီး ကစၢ်ယွၤအဘျုးအဖှိၣ်န့ၣ် တလီၤတိၢ်လၢပဂီၢ်ဘၣ်. ဟဲက့ၤတုၤတၢ်အိၣ်ဖှိၣ်ဖိသ့ၣ်တဖၣ်မ့ၢ်ဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် အတၢ်ဆီၣ်ထွဲ အတၢ်ယူာ်ဃီၤစုတၢ်ဟ့ၣ်သ့ၣ်တဖၣ်န့ၣ် ပှဲၤလုာ်ကွံာ်လီၤ. တုၤဒၣ်လဲာ်န့ၣ် ယမၤဘၣ်တၢ်စံးဘျုးစံးဖှိၣ်, ယချုးန့ၣ် တၢ်အိၣ်ဖျဲၣ်ဆၢက့ၤပှဲၤထီၣ် 65 နံၣ်, မၤဘၣ်တၢ်စံးဘျုးစံးဖှိၣ်, တၢ်ဒွဲၣ်လီၤလၢယသးကွဲအီၤန့ၣ် အဝဲမၤတချုးဘၣ် အဝဲဟး အတၢ်မၤအါအဃိန့ၣ်, ဒ်လဲၣ်ဂ့ၤဒ်လဲၣ်ဂ့ၤ ပစံးဘျုးကစၢ်ယွၤ, ကစၢ်ယွၤန့ၣ် ကတဲာ်ကတီၤတၢ်အိၣ်ဒီးအဃံလၤလၢအကတီၢ်ဒၣ်ဝဲလီၤ. တၢ်ဘၣ်ယိၣ်ဘၣ်ဘီတၢ်ကိၢ်တၢ်ဂီၤသ့ၣ်တဖၣ်ဒုး ပကဘၣ်လဲၤခီဖျိ ဘၣ်ဆၣ်သနာ်က့ဒီး တၢ်သ့ၣ်တဖၣ်အံၤန့ၣ် ပမ့ၢ်တပျဲအဟဲနုာ်လၢပပူၤန့ၣ် မၤလီၤဘျၢပှၤတသ့ဘၣ်. ဒ်မုၢ်ကပတဲကဘီတဘ့ၣ်န့ၣ် ပီၣ်လဲၣ်အထံန့ၣ် အဝဲ မၤလီၤဘျၢဝဲကဘီဝံၤတသ့ဘၣ်. လၢတၢ်ချၢန့ၣ် ပီၣ်လဲၣ်အထံန့ၣ် အါကံလီၤ. ဘၣ်ဆၣ်သနာ်က့ဒီး ပီၣ်လဲၣ်အထံဝံၤန့ၣ် ကဘီအံၤန့ၣ် မ့ၢ်ပျဲအဟဲနုာ်လၢအပူၤဒုး ကဘီဝံၤန့ၣ် ကလီၤဘျၢလီၤ, လီၤတံၢ်လီၤဝဲန့ၣ်. အဃိန့ၣ်ဒီး မုၢ်မဆါတနံၤညါအံၤ ပတၢ်အိၣ်မူပတၢ်လဲၤခီဖျိ သးအတၢ်ဃူတၢ်ဖိးန့ၣ် မ့ၢ်ဝဲဒၣ် spare ဘီး ခီဖျိလၢပဘီးမုၢ်ထူၣ်ဖျိသနာ်က့ ပမုၢ်ထီထီၣ်က့ၤ သးအတၢ်ဃူတၢ်ဖိး လၢပတၢ်အိၣ်မူပတၢ်လဲၤခီဖျိန့ၣ် ပလဲၤခီဖျိအီၤ ကပှဲၤဒီးတၢ်မၤနၢၤ လၢပတၢ် ပလဲၤခီဖျိအီၤကသ့ ဒီးပကထံၣ်ဘၣ်ကစၢ်ယွၤအတၢ်ကတဲာ်ကတီၤအဂ့ၤကတၢၢ် လၢပတၢ်အိၣ်မူပတၢ်လဲၤခီဖျိအပူၤန့ၣ်လီၤ. အဃိန့ၣ်ဒီး ယအဲၣ်ဒိးဆိးက့ၤ ပဘၣ်ထွဲဒီးသးအတၢ်ဃူတၢ်ဖိးအံၤန့ၣ် မ့ၢ်ဒၣ် လံာ်ယိၤဟၣ်အဆၢဖးဒိၣ် 16 အဆၢဖိ 33 န့ၣ်လီၤ. လံာ်ယိၤဟၣ်အဆၢဖးဒိၣ် 16 အဆၢဖိ 33 န့ၣ် မ့ၢ်ကစၢ်ခရံာ်အတၢ်ကတိၤ လၢပကသ့ၣ်နီၣ်ထီၣ်က့ၤအီၤ လၢပတၢ်အိၣ်မူပတၢ်လဲၤခီဖျိအဂီၢ်န့ၣ်လီၤ. လံာ်ယိၤဟၣ်အဆၢဖးဒိၣ် 16 ဆၢဖိ 33, ယစံးဘၣ်သုလၢတၢ်န့ၣ်တဖၣ် ဒ်သိးသုကအိၣ်ဒီးတၢ်ဃူတၢ်ဖိး လၢယပူၤလီၤ. လၢဟီၣ်ခိၣ်အံၤန့ၣ် သုကဘၣ်တၢ်ဖှီၣ်လီၤ. ဘၣ်ဆၣ်ဒီးပာ်သုတၢ်ခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. မ်ကစၢ်ယွၤကဆိၣ်ဂ့ၤက့ၤပှၤ, ဒီးပကဒိးန့ၢ် သးအတၢ်ဃူတၢ်ဖိးအလၢအပှဲၤ လၢပတၢ်အိၣ်မူပတၢ်လဲၤခီဖျိ, ဒီးပကထံၣ်ဘၣ်ကစၢ်ယွၤအတၢ်ကတဲာ်ကတီၤအဂ့ၤကတၢၢ် လၢပတၢ်အိၣ်မူပတၢ်လဲၤခီဖျိအပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်ပသး, ဒီးဟ့ၣ်ဂံၢ်ဟ့ၣ်ဘါလိာ်ပသး လၢမုၢ်တဂီၤညါအံၤန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ, ဆိၣ်ဂ့ၤက့ၤပဝဲသ့ၣ်ကိးဒံနီၢ်ဂၤဒဲး, ဒီးပမ့ၢ်အဲၣ်ဒိးဟ့ၣ်ခီဟ့ၣ်နီၤ, ပမ့ၢ်အဲၣ်ဒိးသံကွၢ် တၢ်ဆၢကတီၢ်ဖိကအိၣ်တစဲးဒံး, ယစံးဆၢမုၢ်တဘၣ်တၢ်အိၣ်ဖှိၣ်သရၣ်အိၣ်ဆီဒီး, တၢ်အိၣ်ဖှိၣ်သရၣ်ကစံးဆၢဒၣ်ဝဲ, ပမ့ၢ်အဲၣ်ဒိးဟ့ၣ်ခီဟ့ၣ်နီၤတၢ်မ့ၢ်ဂ့ၤ, ပမ့ၢ်အဲၣ်ဒိးသံကွၢ်သံဒိးဘၣ်နီၤ, ဒ်တၢ်သ့အိၣ်ဒီးပှၤ, ပကဟ့ၣ်ခီဟ့ၣ်နီၤလိာ်ပသးလၢပတၢ်အိၣ်မူ, လၢပကဒိးန့ၢ်ဘၣ်တၢ်ဂံၢ်တၢ်ဘါအဂီၢ်န့ၣ်လီၤ. ပအဲၣ်ဒိးသံကွၢ်တၢ်အိၣ်ဒံးဧါ, ပအဲၣ်ဒိးဟ့ၣ်ခီဟ့ၣ်နီၤတၢ်အိၣ်ဒံးဧါ. ကဘၣ်မ့ၢ်ပှၤလၢ လဲၤဆူကစၢ်ခရံာ်အအိၣ်, ဒီးပကဘၣ်ဒိးန့ၢ် သးအတၢ်ဃူတၢ်ဖိးလၢကစၢ်ခရံာ်အအိၣ်န့ၣ်လီၤ. ပလဲၤလၢကစၢ်ခရံာ်အအိၣ်ကသ့ဝဲခီဖျိလၢတၢ်ထုကဖၣ်လီၤ. တနံၤညါအံၤမ့ၢ်ဒၣ်တၢ်ဒုၣ်တၢ်အီၣ် ဒီးတၢ်ထုကဖၣ်တၢ်ရဲၣ်တၢ်ကျဲၤအဃိန့ၣ်, ယနာ်လၢ မ့ၢ်တၢ်လၢကဲထီၣ်တၢ်ဆိၣ်ဂ့ၤ ခီဖျိလၢပဟဲသုးဘူးဃီၤပသးဆူကစၢ်အဂီၢ်ထံး, အိၣ်ဒီးတၢ်ဃ့သကွံာ်ကညး ဘၣ်ထွဲဒီး ပတၢ်အိၣ်မူပတၢ်လဲၤခီဖျိ, ဒ်သိးကစၢ်ယွၤကဟ့ၣ်ပှၤ သးအတၢ်ဃူတၢ်ဖိးလၢအပှဲၤ လၢပတၢ်အိၣ်မူပတၢ်လဲၤခီဖျိအဂီၢ်န့ၣ်လီၤ. အဃိန့ၣ်ဒီး တဂီၤညါအံၤမ့ၢ်ဒၣ်ပတၢ်မၤလိသကိး လံာ်စီဆှံ တၢ်ဂ့ၢ်မိၢ်ပှၢ်လၢအမ့ၢ်ဝဲဒၣ် မ်တၢ်မုာ်တၢ်ဖိးအိၣ်ဒီးသုတက့ၢ်, လၢအမ့ၢ်ကစၢ်ခရံာ်အတၢ်ကတိၤအံၤန့ၣ်, ပမၤလိသကိးတၢ်သံကွၢ်ဖိသၢခါ, တၢ်လၢအမၤဟါမၢ်ကွံာ်ပသးအတၢ်ဃူတၢ်ဖိးသ့ၣ်တဖၣ်မ့ၢ်တၢ်မနုၤလဲၣ်. မ့ၢ်တၢ်သၢခါ, တၢ်ပျံၤတၢ်ဖုး, တၢ်မုၢ်လၢ်လၢာ်ကွံာ်ဝဲ, ဒီးတၢ်သးဒ့ဒီသ့ၣ်တဖၣ်န့ၣ် မ့ၢ်တၢ်လၢအကမၤဟးဂီၤကွံာ်ပသးအတၢ်ဃူတၢ်ဖိး, ဒီးတၢ်ဃူတၢ်ဖိးအဂံၢ်အထံးန့ၣ် မ့ၢ်ဒၣ်တၢ်ကစၢ်ယွၤအတၢ်ဟ့ၣ်လီၤ. မ့ၢ်တၢ်ဟဲလၢကစၢ်ယွၤလီၤ. လံာ်ရိမ့ၤအဆၢဖးဒိၣ် 5 အဆၢဖိ 10 ဒီး 11, လံာ်ဖံလံးပံးအဆၢဖးဒိၣ် 4 အဆၢဖိ 7, ကစၢ်ယွၤတၢ်ဃူတၢ်ဖိးန့ၣ် ပဒိးန့ၢ်ဘၣ်အီၤသ့ ခီဖျိလၢကစၢ်ခရံာ်န့ၣ်လီၤ. ဒီးတၢ်သံကွၢ်သၢခါတခါလၢပကမၤန့ၢ်တၢ်ဃူတၢ်ဖိးဒ်လဲၣ်န့ၣ်, တၢ်ဂ့ၢ်ဖိသၢခါလီၤ. Knowing, doing and growing. ပကဘၣ်သ့ၣ်ညါယွၤအတၢ်အိၣ်ဒီးပှၤ, ပကဘၣ်မၤထွဲဒ်ယွၤအတၢ်မၤလိာ်ပှၤ, ဒီးပကဘၣ်ဒိၣ်ထီၣ်လၢတၢ်ဘျုးတၢ်ဖှိၣ်, ဒီးသ့ၣ်ညါက့ၤပတၢ်အုၣ်က့ၤခီၣ်က့ၤကစၢ်ယ့ၣ်ၡူးခရံာ် လၢပစူၢ်က့ၤနာ်က့ၤအီၤတဂၤန့ၣ်လီၤ. အဲၣ်ဒိးသံကွၢ်တၢ်အိၣ်ဒံးဧါ. အဆၢကတီၢ် 15 မံးနံးဧါ. ဒ်သရၣ်တဂၤတဲလီၤ, နသိၣ်လိတၢ်, တၢ်သံကွၢ်မုၢ်ဒိၣ်န့ၣ် တၢ်ဂ့ၢ်အိၣ်ခံခါ, တဲတခါန့ၣ် ပှၤနၢ်ပၢၢ်ကိးဖျၢၣ်ဒဲး, ပှၤနၢ်ပၢၢ်ခဲလၢာ်လံအဃိန့ၣ် တၢ်သံကွၢ်ဒိၣ်လၢ ဒီးခံခါတခါန့ၣ် ပှၤတနၢ်ပၢၢ်နီတဖျၢၣ်အဃိန့ၣ် တၢ်သံကွၢ်ဒိၣ် ဘၣ်ဆၣ်သနာ်က့ဒီးယနာ်လၢ ပကဒိးန့ၢ်ဘၣ်တၢ်ဂံၢ်တၢ်ဘါလီၤ. တၢ်အိၣ်မူပတၢ်လဲၤခီဖျိမုၢ်မဆါတနံၤအံၤန့ၣ် တၢ်အကါဒိၣ် ပကဘၣ်အိၣ်ဒီးသးအတၢ်ဃူတၢ်ဖိး, peace, peace of mind မ့ၢ်တၢ်လၢအကါဒိၣ်. ပမ့ၢ်အိၣ်ဒီးသးအတၢ်ဃူတၢ်ဖိးလၢပှဲၤလၢပတၢ်အိၣ်မူပူၤန့ၣ် တၢ်ချၢတၢ်မၤအသးဒ်လဲၣ်ဒ်လဲၣ်ဒ်လဲၣ်န့ၣ် တလိၣ်ပဘၣ်ယိၣ်တၢ်နီတမံၤဘၣ်. အိၣ်လၢကစၢ်ယွၤအစုပူၤလီၤ. ကစၢ်ယွၤကကျဲၤတၢ်အဂ့ၤကတၢၢ်, ပမ့ၢ်နာ်သပှၢ်ကတၢၢ်န့ၣ် ကအိၣ်ဒီးသးအတၢ်ဃူတၢ်ဖိး လၢပကလဲၤတၢ်ဆူညါအဂီၢ်လီၤန့ၣ် မ့ၢ်တၢ်ဆၢဂ့ၤဆၢဝါဒီးဟ့ၣ်ဂံၢ်ဘါလိာ်ပသး လၢမုၢ်တဂီၤညါအံၤန့ၣ်လီၤ. တၢ်သံကွၢ်မ့ၢ်တအိၣ်ဒီး ဖ့ၣ်လီၤက့ၤတၢ်ဆၢကတီၢ်ဆူ ပှၤပၢၤလီၢ်ဆ့ၣ်နီၤအစုပူၤလၢလၢပှဲၤပှဲၤန့ၣ်လီၤ.